ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါ ဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ February 21 သီ 2026 နံၣ်န့ၣ်လီၤ. ဒီးတနံၤညါန့ၣ်န့ၣ် တၢ်ဂ့ၢ်လၢပအဲၣ်ဒိးတဲသကိးဟီဒီး ခီဖျိလၢ တၢ်လံၣ်အီၣ်လီအီၣ်မ့ၢ်ဟဲအိၣ်ထီၣ်န့ၣ်ဒီး ပကဘၣ်က့ၤနုာ်လီၤဒီးစံးဆၢက့ၤတၢ်န့ၣ်လီၤ. ဘၣ်မနုၤပတအဲၣ်ဒိးလၢပှၤကညီဖိန့ၣ်ဒီး ဟးလံၣ်အီၣ်လီအီၣ်လိာ်အသးဘၣ်, ဒီးတဲနၢၤတဲဃာ်တဲတရီတပါလိာ်သးဘၣ်. အဃိဒီး ပဘၣ်ဟံးန့ၢ်တၢ်ဆၢကတီၢ်ဒီး ပဘၣ်ဟဲက့ၤနုာ်လီၤဖဲအံၤဒီး တဲဘၣ်က့ၤ ဒ်တၢ်မ့ၢ်တၢ်တီအသိး, ဒ်ကမျၢၢ်ဒၣ်ဝဲကသ့ၣ်ညါဝဲဒၣ်အသိး, ကမျၢၢ်နာ်က့ကနၢ်ပၢၢ်တၢ်ကနီၤဖးတၢ်လၢအနီၢ်ကစၢ်ဒၣ်ဝဲလီၤတံၢ်လီၤဆဲး, တၢ်နံၣ် 70 80 ဝဲန့ၣ်ဒီး တၢ်အိၣ်သးဒ်လဲၣ်န့ၣ်ဒီး ပကဘၣ်သ့ၣ်ညါအီၤလီၤတံၢ်လီၤဆဲးအဃိန့ၣ်ဒီး ပဟံးန့ၢ်တၢ်ဆၢကတီၢ် ဒီးဖိၣ်ဃဲကီၢ်ချၢပဒိၣ်ဝဲအံၤ ကပာ်ဖျါထီၣ်က့ၤတၢ်မ့ၢ်တၢ်တီန့ၣ်လီၤ. အဝဲအံၤတမ့ၢ်လၢပ တဲအါတဲဂီၢ်လိာ်သးနီတမံၤဘၣ်, ဒ်ကမျၢၢ်ကနၢ်ဟူဝဲခံခီခံကပၤလၢအဂီၢ်န့ၣ်ဒီး အဝဲဖိၣ်ဃဲကီၢ်ချၢပဒိၣ်ဟံးန့ၢ်တၢ်ဆၢကတီၢ်န့ၣ်လီၤ. တချုးဒံးလၢပလဲၤလၢတၢ်တဲသကိးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ကၠူကီၢ်သူလ့ၤ direction reconciliation center ကဒီးအသီတဘျီန့ၣ်လီၤ. တနံၤညါအံၤ တၢ်လၢပကနာ်ဒီးပကတဲသကိးဟီန့ၣ်မ့ၢ်ဒၣ် ပတံၤကျၢၤစ့, ဖါတံၢ်ကျၢၤစ့ဒၣ်ဝဲအတၢ်ကတိၤဖုၣ်ကိာ်န့ၣ်လီၤ. ပကနုာ်လီၤကနၣ်သကိးန့ၣ်လီၤ. ဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဘၣ်မနုၤအဃိလဲၣ်န့ၣ် ဖဲအပူၤကွံာ်လါယနူၤအါရံၤ 5 သီန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ် KTLA လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ကျၢၢ်စီၤနဒါအံၤ ဘိးဘၣ်ရၤလီၤဝဲဒၣ်ထံကီၢ်တၢ်သဘျ့ဒီးကီၢ်သူလ့ၤပဒိၣ်တဖုန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံ လၢတၢ်ကသ့ၣ်ညါပာ်ပနီၣ်ပှၤကညီလၢအမ့ၢ်ပှၤတကလုာ်အဂီၢ် စးထီၣ်တလါဃီဖဲန့ၣ် သုးခိၣ်ကျၢၢ်စီၤနဒါမြး တီခိၣ်ရိၣ်မဲမၤန့ၢ်ဝဲကမျၢၢ်ထံဖိကီၢ်ဖိခိၣ်ဂီၤအါဒံခါလၢအဝဲသ့ၣ်ဟီၣ်ကဝီၤတၢ်ပၢလၢဒိၣ်စိဝဲန့ၣ်သ့ၣ်တဖၣ်အပူၤတကးဒံးဘၣ် လီၤဆီဒၣ်တၢ်ကမျၢၢ်လၢအတုၤအိၣ်ကီၢ်သၢဘ့ၣ်တဘ့ၣ်သ့ၣ်တဖၣ်စ့ၢ်ကီးတနီၤန့ၣ် နုာ်လီၤပၣ်ဃုာ်ပၣ်ဂီၢ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်လၢ KTLA တ့န့ၢ်ဝဲဒၣ်ကမျၢၢ်ခိၣ်ဂီၤအါဒံခါအံၤ ကမျၢၢ်ထံဖိကီၢ်ဖိလၢအိၣ်ကီၢ်ပူၤ ထံဆၢကီၢ်ဆၢဒီးထံချၢကီၢ်ချၢအံၤတဖၣ်တနီၤန့ၣ် တူၢ်လိာ်ဆီၣ်ထွဲဝဲအိၣ်ဝဲဒၣ်အသိး တနီၤစ့ၢ်ကီးလၢသုးခိၣ်ကျၢၢ်စီၤနဒါတၢ်ဖံးတၢ်မၤအဖီခိၣ်အံၤ ကမျၢၢ်ထံဖိကီၢ်ဖိလၢအဆီၣ်ထွဲဝဲဒၣ် KNU အံၤတဖၣ် တူၢ်လိာ်ဝဲတအိၣ်ဘၣ်အဃိ လၢကညီဖိအကျါတၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးလၢ KTLA အခိၣ်သုးခိၣ်ကျၢၢ်စီၤနဒါမြး အတၢ်ဘိးဘၣ်ရၤလီၤတၢ်သဘျ့ဒီးထံကီၢ်ပဒိၣ်အံၤအဖီခိၣ်စ့ၢ်ကီး အခီပညီတအိၣ်ဒီးတခၢၣ်စးစ့ၢ်ကီးဝဲဒၣ်ကမျၢၢ်ထံဖိကီၢ်ဖိဘၣ်အဂ့ၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ထုးထီၣ်လံာ်က့ၤခီၣ်ဆၢကဒါဝဲစ့ၢ်ကီးန့ၣ်လီၤ. ပနၢ်ဟူဘၣ် တၢ်တ့ခိၣ်ဂီၤအါမံၤအဖီခိၣ်မ့ၢ်နီၤ, အဝဲဒီးတဲလၢ တၢ်သ့ၣ်တဖၣ်အံၤဒ်န့ၣ် လၢပဟီၣ်ကဝီၤပူၤ ဒ်သိးပဝဲဒၣ်ထံလီၢ်ကီၢ်ပူၤဝဲၤကျိၤ အတၢ်ရဲၣ်တၢ်ကျဲၤ ကီၢ်ရ့ၣ်တၢ်ရဲၣ်တၢ်ကျဲၤသ့ၣ်တဖၣ် မ့ၢ်တလီၤဂာ်ဘၣ်ဒ်န့ၣ် တၢ်ဝဲန့ၣ်ဒုး ပတဲအဂ့ၢ်တသ့ဘၣ်, ပတဲတဘၣ်စ့ၢ်ကီးဘၣ်. အဃိန့ၣ်ဒီးထံဖိကီၢ်ဖိသ့ၣ်တဖၣ် မ့ၢ်သ့ၣ်ညါတၢ်ဂ့ၢ်ဒ်အံၤမ့ၢ်န့ၣ်မ့ၢ်နီၤ, အဝဲတၢ်တ့ခိၣ်ဂီၤန့ၣ် တမ့ၢ်တၢ်အညီဘၣ်. တၢ်ဂ့ၢ်တၢ်ကျိၤလၢမ့ၢ်ဟဲပၢၢ်ထီၣ်တၢ်တဒ်သိးသ့ၣ်တဖၣ် ဟဲပၢၢ်ထီၣ်ဒိၣ်ဝဲအိၣ်ဝဲဖီခိၣ်ဒီး ဆၢကတီၢ်မ့ၢ်ဘၣ်န့ၣ် တၢ်ကဒုးသ့ၣ်ညါက့ၤပထံဖိကီၢ်ဖိ ပကမျၢၢ်ပပှၤကလုာ်သ့ၣ်တဖၣ် လီၤတံၢ်လီၤဆဲးလၢတၢ်ဘိးဘၣ်ရၤလီၤအကျိၤအကျဲမ့ၢ်ဂ့ၤ, တၢ်ဘိးဘၣ်သ့ၣ်ညါလၢတၢ်ကွဲးတၢ်ကစီၣ်သ့ၣ်တဖၣ်မ့ၢ်ဂ့ၤန့ၣ် ကအိၣ်ဝဲလီၤမ့ၢ်နီၤ. အခ့အခါဆၢကတီၢ်ခဲအံၤဒုး ပနၢ်ပၢၢ်လၢပတီၢ်တုၤလၢဖဲန့ၣ်ခီဒုး တလိၣ်န့ၣ်ဘၣ်. အဝဲ ပထံဖိကီၢ်ဖိပပှၤကလုာ် ပကမျၢၢ်သ့ၣ်တဖၣ်မ့ၢ်သ့ၣ်ညါ မ့ၢ်နၢ်ဟူဘၣ်ဒီးန့ၣ် ပဲာ်ထံနီၤဖးတၢ်ကသ့အဂီၢ်ဒီး အလီၢ်အိၣ်သပှၢ်ကတၢၢ်လၢ ဆၢကတီၢ်မ့ၢ်တုၤဃီန့ၣ် ပကဒုးသ့ၣ်ညါအါထီၣ်လီၤမ့ၢ်နီၤ. ကဲ, အဝဲအံၤပထံၣ်ဝဲဒၣ်ပဖိဒိၣ်မုၣ်တဂၤဝဲ တဲဝဲဒ်သိးတၢ်အိၣ်သးအသိးန့ၣ်လီၤ. ဒီးပကဲကၢလၢခီၣ်ထံးတကဲ ကီၢ်ခိၣ်နၢၤဒါဘိၣ်မၠးဟီန့ၣ်ဒီး အဝဲတဲဒၣ်ဒ်န့ၣ်လီၤ ရှဲရှဲဖိန့ၣ်လီၤ. ပဘိးဘၣ် ပတၢ်ပၢၢ်ဆၢဝဲန့ၣ်ဒီး ပဘိးဘၣ်လီၤဒီးတၢ်သဘျ့ဒ်သိးလၢဟီၣ်ခိၣ်ဒီဖျၢၣ်ကသ့ၣ်ညါ ပပှၤကညီန့ၣ်န့ၣ် လီၢ်ကီဝဲဒၣ်အကီၢ် ဒီးအကီၢ်န့ၣ်န့ၣ် ကဘၣ်မ့ၢ်ဒီးကီၢ်သူလ့ၤလီၤန့ၣ်ဒီး အဝဲမ့ၢ်ဒၣ်တၢ်ဘိးဘၣ်ရၤလီၤဒၣ် တၢ်သဘျ့မနုၤန့ၣ်လီၤ. ဒီးပှၤတကလုာ်လၢအထံတအိၣ်ကီၢ်တအိၣ်ဘၣ်န့ၣ်န့ၣ် မ့ၢ်ကုၢ်န့ၣ်လီၤ. ဒီးပှၤတကလုာ်အတၢ်ဃံတၢ်လၤန့ၣ် မ့ၢ်ဒၣ်ထံကီၢ်န့ၣ်လီၤ. အဃိန့ၣ်န့ၣ် လၢတၢ်ကဒုးထီၣ်ထံကီၢ်ဝဲန့ၣ်ဒီး တၢ်ဒုးအိၣ်ဒီးခိၣ်ဂီၤ, လၢခိၣ်ဂီၤ တ တၢ်ဝဲန့ၣ်ဒီး ပကတဲအညီညီဖိ, ပထံၣ်လၢ ပဖုကျဲးစ့ အဖါတံၢ်ကျဲးစ့ဒီး အဝဲဒၣ်ထီဘိ အဝဲတဲတဘၣ်ဆၢဘၣ်ကတီၢ်မးမးလီၤ. တၢ် 77 နံၣ်မ့ၢ်တဘၣ်ဆၢဘၣ်ကတီၢ်န့ၣ်ဒီး ပကအီၣ် ခီမ့ၢ်အဝဲကအီၣ် ကအီၣ်လၢာ်ကအီၣ်လ့ ကအီၣ်တၢ်မ့ၢ်လၢာ်မးမ့ၢ်ဒီး အဝဲဘၣ်ဆၢဘၣ်ကတီၢ်ပတသ့ၣ်ညါဘၣ်. နခူၣ်ထူခူၣ်လွဲ ဘၣ်ဆၢဘၣ်ကတီၢ်နာ်က့ နကပာ်ဖျါထီၣ်နပှၤကလုာ်လၢ ဟီၣ်ခိၣ်ဒီဖျၢၣ်ကသ့ၣ်ညါဝဲလၢအကဲပှၤကညီန့ၣ်ဒီး အတဘၣ်ဆၢဘၣ်ကတီၢ်န့ၣ်ဒီး မ့ၢ်တၢ်မနုၤအတၢ်ပၢၢ်ဆၢတခါလဲၣ်. တၢ်သံကွၢ်န့ၣ်န့ၣ် အဃိန့ၣ်ဒီး အဝဲထံၣ်ဝဲဒၣ်လၢခီပညီန့ၣ်ဒီး တၢ်ပၢၢ်ဆၢဝဲအံၤ တၢ်မၤဝဲဒၣ်ကီၢ်သူလ့ၤ မ့ၢ်ဂ့ၤ တၢ်ဘိးဘၣ်ရၤတၢ်သဘျ့မ့ၢ်တၢ်လၢအဆိန့ၣ်လီၤ. မ့မ့ၢ်လၢတၢ်ခူၣ်လၢာ်ခူၣ်လ့ တၢ်ထၢသုးထၢသံၣ် တၢ်ထၢတၢ်ခိတၢ်သွဲသ့ၣ်တဖၣ်န့ၣ်ဒုး အဝဲတမ့ၢ်တၢ်လၢအဆိဘၣ်, မ့ၢ်တၢ်လၢအဘၣ်. မ့ၢ်ဒ်န့ၣ်န့ၣ်ဒီး ထံကီၢ်ဖဲလဲၣ်တဘ့ၣ်လၢအဝဲဒၣ် အထၢတၢ်ခိတၢ်သွဲဒီးအတဘိးဘၣ်ရၤလီၤထံသဘျ့ကီၢ်သဘျ့, ဒီးအဒုးတၢ်ဒီးအတဒုးတၢ်လၢထံသဘျ့ကီၢ်သဘျ့န့ၣ်အိၣ်ဖဲလဲၣ်. ပမ့ၢ်တဲဒ်န့ၣ်ဒီး အဝဲသ့ၣ်အါတက့ၢ်တဲဒီး ပတၢ်ဒုးတၢ်ယၤန့ၣ်မ့ၢ် ပဒုးပှၤကိးဂၤဒဲးန့ၣ် ဒုးတၢ်ထံသဘျ့ကီၢ်သဘျ့န့ၣ်လီၤ. ထံသဘျ့ကီၢ်သဘျ့န့ၣ် နကဘၣ်ဘိးဘၣ်ရၤလီၤတၢ်သဘျ့န့ၣ်လီၤ. အဃိန့ၣ်ဒီး တၢ်ဘိးဘၣ်ရၤလီၤတၢ်သဘျ့န့ၣ် ကဘၣ်မ့ၢ်နီၣ်ဂံၢ်တၢန့ၣ်လီၤ. တမ့ၢ်တၢ်လၢတၢ်ပှဲၤန့ၣ်ဘၣ်. ဘိးဘၣ်ရၤလီၤဝံၤမး ပှၤမၤဝဲ ပှၤဂဲၤလိာ်ဂ့ၤဝဲ လၢအနံၣ်လၢအဆံ နဘၣ်ဂီၤနဒုးကီၢ်ပယီၤန့ၣ်ဒီတဘ့ၣ်နာ်က့ဒီး နကဘၣ်ဘိးဘၣ်ရၤလီၤတၢ်သဘျ့န့ၣ်လီၤ. နဒုးန့ၢ်ပံဒီးဟးဂီၤဒီဘ့ၣ်နာ်က့ နကဘၣ်ဘိးဘၣ်ရၤလီၤတၢ်သဘျ့န့ၣ်လီၤ. အဝဲန့ၣ်ဒီး နမ့ၢ်တဘိးဘၣ်ရၤလီၤတၢ်သဘျ့ ပှၤတၢ်တဂၤမးတမၤဃုာ်နၤဘၣ်. အဝဲန့ၣ်န့ၣ် ပဘၣ်သ့ၣ်ညါအီၤ, နဒုးပယီၤသံခဲလၢာ်ခဲဆ့နာ်က့ နဘၣ်ဘိးဘၣ်ရၤလီၤတၢ်သဘျ့ ဒီးနကဘၣ်လဲၤဒ် UN တၢ်သိၣ်တၢ်သီတၢ်ဘျၢ ဒီးထံကီၢ်ဂုၤဂၤတၢ်ဘျၢ သဲစးသ့ၣ်တဖၣ် တၢ်ဘၣ်ထွဲဘၣ်ဂီၢ်လိာ်သးသ့ၣ်တဖၣ်န့ၣ်လီၤ. အဝဲဒၣ် national network သ့ၣ်တဖၣ်န့ၣ်ဒီး ကဘၣ်ပိာ်ထွဲထီၣ်လိာ်အခံ ဒီးမၤသကိးတၢ်န့ၣ်လီၤ. အဃိန့ၣ်ဒီး အဝဲတဲဝဲဒၣ်လၢတၢ်တတုၤဒံးဘၣ် ဆၢကတီၢ်တဘၣ်ဒံးဘၣ် တခါန့ၣ်ဒီး အဝဲအံၤမ့ၢ်တၢ်တခါလၢတၢ်လံၣ်အီၣ်လီအီၣ်ကမျၢၢ်, ဒီးမ့မ့ၢ်ဒ်န့ၣ်ဒီး အတကြၢးထၢစ့ၢ်ကီးတၢ်ခိတၢ်သွဲဘၣ် KNU န့ၣ်, အဝဲထၢတၢ်ခိတၢ်သွဲန့ၣ်ဒီး အနီၢ်ကီၢ်န့ၣ် ဆိတလၢဟးသ့ၣ်ညါဘၣ်. အဝဲ ဘိးဘၣ်ရၤလီၤတၢ်သဘျ့ဟီဒီး တတုၤဒံးဘၣ်, မ့မ့ၢ်လၢထၢတၢ်ခိတၢ်သွဲန့ၣ် ဆိတလၢ, လၢပှၤဟဲလီၤတဲာ်ပူၤန့ၣ်ဒီး တၢ်မိၣ်ထၢသးခိအသွဲလံ. တၢ်တခါအံၤဒီး မ့ၢ်ဒ်န့ၣ်ဟီဒီး ကမျၢၢ်သ့ၣ်တဖၣ် မ့ၢ်ဖိၣ်ဃဲကီၢ်ချၢအံၤကအီၣ်ကိၣ်ဧါ, မ့ၢ်ဖိၣ်ဃဲကီၢ်ချၢအံၤမ့ၢ်အတဲဒၣ်ပှၤတၢၢ်န့ၣ်ဒီး ယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ အဝဲဒၣ်ကဒိကနၣ်က့ၤဝဲ ဒီးပဲာ်ထံနီၤဖးက့ၤဝဲဒၣ်လၢအကစၢ်န့ၣ်လီၤ. အဝဲမ့ၢ်ဒၣ် ခိၣ်နၢ်သးပှၢ်တဖၣ်လၢအိၣ်ဝဲဒၣ်လၢတၢ်မဲာ်ညါဒီး လံၣ်အီၣ်ဝဲဒၣ်ထံဖိကီၢ်ဖိ, နီၢ်ကီၢ်န့ၣ်ဒီး တၢ်ဒိတၢ်ဂီၤသ့ၣ်တဖၣ် တမ့ၢ်တၢ်လၢအဆိဘၣ်, တၢ်လၢနကစၢ်တၢ်ပၢၢ်ဆၢသ့ၣ်အီၤတၢ်ကျါန့ၣ် အကဘၣ်မၤဝဲသးန့ၣ်လီၤ. ကဘၣ်လဲၤဝဲဒၣ်ရုၢ်ရုၢ်လံ. အဃိန့ၣ်ဒီး တၢ်ပၢၢ်ဆၢန့ၣ်မ့ၢ်ဒၣ်ထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ပမ့ၢ်တဲဒ်န့ၣ်ဒီး လီၤဂာ်လၢပတဲဆါဝဲဒၣ်ခိၣ်နၢ် နာ်က့ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် အဝဲဒၣ်ယအဲၣ်ဒိး ဒုးကနၣ်ဒီးဆူညါဒီး ပကတဲသကိးပဲာ်ထံနီၤဖးသကိးဆူညါတပတီၢ်န့ၣ်လီၤ. အဝဲအံၤမ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢ ပှၤကတိၤတၢ်ပၢ ပဒိၣ်စီၤကျၢၢ်စ့ တဲဘၣ်ဃးဝဲတၢ်တ့ခိၣ်ဂီၤအဂ့ၢ်န့ၣ်လီၤ. စးထီၣ်ဖဲ KTLA အခိၣ် သုးခိၣ်ကျၢၢ်စီၤနဒါ ဘိးဘၣ်ရၤလီၤထံကီၢ်တၢ်သဘျ့ဒီးပဒိၣ်ဝံၤအလီၢ်ခံန့ၣ် ထံၣ်ဘၣ်လၢကလုာ်ဒူၣ်တၢ်ကစီၣ်သန့အမဲာ်ညါ ပတုၤလၢကၠီၣ်တဲၣ်တၢ်ကစီၣ်သန့တဖၣ် ပာ်ဖျါထီၣ်ဝဲတၢ်ဂ့ၢ်အံၤအိၣ်ထီၣ်ဝဲဖျိဖျိဖျါဖျါအသိး အဝဲအနီၢ်ကစၢ်စ့ၢ်ကီးတဲလီၤဝဲဘၣ်ဃးတၢ်မၤန့ၢ်ကမျၢၢ်ခိၣ်ဂီၤအဂ့ၢ်အကျိၤအံၤလၢ social media အပူၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးတၢ်ဒုးအိၣ်ထီၣ် ID ခါလၢကမျၢၢ်အဂီၢ်အံၤန့ၣ် ပထံၣ်ဘၣ်ဖဲ KPTV မၤဝဲတၢ်ဆဲးကျိးသံကွၢ်ဒီးသုးခိၣ်စီၤနဒါအခါန့ၣ် စံးဝဲဒၣ်ဒ်န့ၣ်လီၤ. ပပှၤကလုာ်ခဲကဲန့ၣ် ပစးထီၣ်မၤန့ၢ်အဝဲသ့ၣ် ID ခါဒီး အဝဲန့ၣ်သးခုဝဲဒိၣ်မးဒီး တၢ်လီၢ်တနီၤနီၤ ပသူၣ်ထီၣ်သူၣ်လီၤလၢကီၢ်ဆၢန့ၢ်လံ, ခီဖျိသးလၢပသူၣ်ထီၣ်သူၣ်လီၤန့ၢ်လံအဃိန့ၣ်ဒီး ပစံးဘျုးဘၣ်စ့ၢ်ကီးယိၤအဒိၣ်ဒိၣ်မး, ဘၣ်မနုၤဃိလဲၣ်န့ၣ် ပမ့ၢ်ပှၤကညီတဒူၣ်ဖိဒီး ID ခါန့ၣ် အဝဲသ့ၣ်စံးဘျုးဘၣ်ပှၤဒိၣ်မးလၢ ကကိညါထီၣ်ပှၤဖးဒိၣ်ညါ ပဘၣ်ယိဝဲညါယါလဲၣ် ပသ့ၣ်ညါမး ဖဲဟဲဟဲဖဲလဲၣ်အိၣ်ဖဲလဲၣ်က့ၤဖဲလဲၣ် ပသ့ၣ်ညါတဘျီညါကိညါဖးဒိၣ် ပပှၤကလုာ်လီၤဆီဒၣ်တၢ်လၢအိၣ်လၢဘီကီးသ့ၣ်တဖၣ်န့ၣ် အဲၣ်ဒိးဝဲလၢပမၤထီထီၣ်ပတီၢ်တုၤဒၣ်လဲာ်တုၤလၢအဝဲသ့ၣ် တအဲၣ်ဒိးသူလၢပယီၤ ID card ဘၣ်, တအဲၣ်ဒိးပသူပယီၤ passport ဘၣ်, ဘၣ်မနုၤလဲၣ်မၤတၢ်လၢဘီကီးန့ၣ် ဘၣ်ဟ့ၣ်ဝဲဒၣ်ပယီၤ တၢ်ခိတၢ်သွဲတလါန့ၣ် တဂၤန့ၣ် တပီၢ် 50, နာ်က့န့ၣ် ပယီၤသုးပဒိၣ်န့ၣ် အတၢ်ဃ့အီၤ 5 နံၣ်တဘျီဃီန့ၣ် တဂၤန့ၣ် လီၤတဲာ်ဝဲဒၣ် 40000 ဘျဲၣ် ပှၤကညီလဲၤမၤတၢ်ဖဲန့ၣ်အိၣ်စှၤဘၣ်. အဃိန့ၣ်န့ၣ် ပထံၣ်ဝဲလၢ တၢ်သ့ၣ်တဖၣ်န့ၣ် ပပှၤအိၣ်လၢ အဝဲဘီကီးလဲၤမၤတၢ်လၢဘီကီးတဖၣ်န့ၣ် အတစဲးဝဲဒၣ် မင်းအောင်လှိုင် အပဒိၣ်ဘၣ်, ပယီၤပဒိၣ်သုးမီၤစိရိၤဘၣ်, နာ်က့န့ၣ် အဘၣ်ဟ့ၣ်တၢ်ခိတၢ်သွဲလၢသုးမီၤစိရိၤ ဟးဝဲလၢဝံသးစူၤဝဲလၢတလၢတဆဲးနီၤ. ခဲအံၤန့ၣ်မ့ၢ်ဝဲကညီ ကမျၢၢ်ထံဖိကီၢ်ဖိလၢအဆီၣ်ထွဲ ဒီးတၢ်တဒ်သိးသ့ၣ်တဖၣ်ဟဲပၢထီၣ်ဒိးဝဲအိၣ်ဝဲဖီခိၣ်ဒီး ဆၢကတီၢ်မ့ၢ် ခိၣ်စီၤနဒါအခါန့ၣ် စံးဝဲဒၣ်ဒ်န့ၣ်လီၤ. ပပှၤကလုာ်ခဲကဲန့ၣ် ပစး ပယီၤသုးပဒိၣ်န့ၣ် အတၢ်ဃ့အီၤ 5 နံၣ်တဘျီဃီန့ၣ် တဂၤန့ၣ် လီၤတဲာ်ဝဲဒၣ် 40000 ဘျဲၣ် ပှၤကညီလဲၤမၤတၢ်ဖဲန့ၣ်အိၣ်စှၤဘၣ်. ယအခါန့ၣ် လၢ KNU မုၢ်တြီၢ်ကီၢ်ရ့ၣ် ကဲနီၤ, အဝဲဒၣ် ဘၣ်ဃးဒီးတၢ်ဒိတၢ်ခိၣ်ဂီၤဝဲန့ၣ်န့ၣ် ကီၢ်သူလ့ၤခိၣ်ဂီၤဝဲန့ၣ်ဒီး နဒိအီၤသ့ဝဲဒၣ် ပှၤကီၢ်သူလ့ၤန့ၣ် ခီဖျိအဘိးဘၣ်ရၤလီၤတၢ်သဘျ့လံအဃိန့ၣ်ဒီး အဝဲအိၣ်ဒီးတၢ်စိတၢ်ကမီၤလၢမၤဝဲဒၣ်ဒီး legally လၢ အကြၢးဝဲဒၣ်ဘၣ်ဝဲဒၣ်လၢ UN အမဲာ်ညါမ့ၢ်ဂ့ၤဒီး ထံဂုၤကီၢ်ဂၤအမဲာ်ညါန့ၣ်လီၤ. နကဟးဒိတယူၤတၢ်ဂီၤဒီး နတဘိးဘၣ်ရၤလီၤတၢ်သဘျ့ဘၣ်ဒီး နမၤတၢ်ခိၣ်အမဲာ်ပှၤတိၢ်တဘၣ် ဒ်သိးကီၢ်မတြီမၤဝဲန့ၣ်ဒီး မ့ၢ်တၢ်ကတီၤပာ်သး အဝဲန့ၣ်မ့ၢ်တၢ်လၢအဂ့ၤန့ၣ်လီၤ. နာ်က့တၢ်လၢအဒံၣ်န့ၣ် ပှၤတဒိပာ်ဃာ်အီၤလၢသံးတၢ်ပူၤဘၣ်. ပှၤဒိတထံၣ်ဃီန့ၣ်ဒီး တနွံဧါ တသီဧါ ယဲၢ်သီဧါန့ၣ်ဒီး ပှၤဟ့ၣ်လီၤက့ၤဝဲဒၣ်ကမျၢၢ်ဖုၣ်ဖုၣ်န့ၣ်လီၤ. ပကီၢ်သူလ့ၤန့ၣ်ဒီး ပအဲၣ်ဒိးမၤဒ်န့ၣ်က့ ပမၤတန့ၢ်ခဲလၢာ်ဘၣ်. ခီဖျိလၢပကျိၣ်ပစ့မ့ၢ်ဂ့ၤ တၢ်ဂံၢ်တၢ်ဘါကိးကပၤကိးကပၤဒီး ခီဖျိလၢ KNU န့ၣ်ဒီး အဝဲ အတသူၣ်အိၣ်သးအိၣ် ဆီၣ်ထွဲဝဲဒၣ်တၢ်သဘျ့ခါနီတစဲးဘၣ်အဃိန့ၣ်ဒီး လၢမုၢ်ကျိၤဝဲၤကွာ် တၢ်ခိတၢ်သွဲမ့ၢ်ဂ့ၤ တြဲၤမ့ၢ်ဂ့ၤ လၢၢ်လ့မ့ၢ်ဂ့ၤ ကစၢၢ်ကလိမ့ၢ်ဂ့ၤ သ့ၣ်ပှၢ်ဝါပှၢ်မ့ၢ်ဂ့ၤ ဟီၣ်ခိၣ်ပနံာ်တၢ်ထူးတၢ်တီၤမ့ၢ်ဂ့ၤ တဟ့ၣ်ဝဲဒၣ်ကီၢ်သူလ့ၤတခါနီတမံၤဘၣ်အဃိန့ၣ်ဒီး လၢပကမၤန့ၢ်ဝဲဒၣ်ကမျၢၢ်ထံဖိကီၢ်ဖိခိၣ်ဂီၤဒ်ပှၤတကလုာ်အသိးန့ၣ်ဒီး မ့ၢ်ဒၣ်ပတၢ်ဂ့ၢ်ကီဖးဒိၣ်တခါ တၢ်ဂံၢ်ဆံးဘါစၢ်ဖးဒိၣ်တခါဒီးတၢ်ကီတၢ်ခဲဖးဒိၣ်တခါ အဃိဒီးပအဲၣ်ဒိးလၢကမျၢၢ်ဒၣ်ဝဲန့ၣ်ဒီး ကဂဲၤဆၢထၢၣ် ဒီးတၢ်မ့ၢ်တၢ်တီတခါန့ၣ်ဒီး ကထံၣ်ဝဲအဂီၢ်န့ၣ်ဒီး ကပာ်ဖျါထီၣ်သးဒီး ပကဂဲၤဆၢထၢၣ်သကိး လၢဟီၣ်ခိၣ်ဒီဖျၢၣ်အမဲာ်ညါ ခဲခဲန့ၣ်ဒီး KNU ကမၤသံသု ကမၤနၢ်စိၤသုဒ်သိးလၢညါဒီးမၤတဘူးလၢၤဘၣ် ကဖၢနုာ်သုလၢထီၣ် နၢ်စံၣ်နၢ်စိၤတဘူးလၢၤဘၣ်. ဘၣ်မနုၤလဲၣ် ခဲခဲန့ၣ်ဒီး ဟီၣ်ခိၣ်ဒီဖျၢၣ်အမဲာ်ညါကွၢ်ဝဲဒၣ် ပှၤတဖုမၤတၢ်ကလဲၣ် ကီၢ်သူလ့ၤသုးမုၢ်ဒိၣ်အံၤမၤတၢ်ကလဲၣ် ဝဲဒၣ် KNLA KNDO လၢအိၣ်ဒီး KNU အဖီလာ်န့ၣ် မၤတၢ်ဒ်လဲၣ် ခါဆူညါဟီၣ်ခိၣ်အမဲာ်ချံန့ၣ် ကကွၢ်တၢ်ဘူးဒီး ကီၢ်ကၠီၣ်တဲာ်ဒၣ်လဲာ် အိၣ်ဒီးတၢ်အၢၣ်လီၤလၢကကွၢ်ထံဒၣ်ဝဲန့ၣ် ကကွၢ်ဂ့ၤဒၣ်ဝဲန့ၣ် ဘၣ်မနုၤလဲၣ် မ့မ့ၢ်ကွၢ်လၢထံဆၢကီၢ်ဆၢခဲခဲန့ၣ်ဒီး ကီၢ်ကၠီၣ်တဲာ်လၢအနာ်ဝဲဒၣ်ပှၤလၢ အဝဲဒၣ်ဂဲၤဆၢထၢၣ်လၢ ကီၢ်သူလ့ၤအပူၤန့ၣ်မ့ၢ်ဒၣ် ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ဘၣ်ဃုာ်ဒီးအဝဲဒၣ်လၢထံကီၢ်တၢ်ပၢတၢ်ပြးဖီလာ်လိၤလိၤ အဃိန့ၣ်ဒီးအဝဲမ့ၢ်ဒၣ်ပအဲၣ်ဒိးဒုးသ့ၣ်ညါဝဲဒီး တၢ်ဂီၤသ့ၣ်တဖၣ်ဒ်သိးပတဲန့ၣ်လီၤ. ခဲဒ်ဘၣ်တၢ်တဲသကိးဒီးတၢ်ကမၤဂ့ၤဒီးအပတီၢ်တုၤဒၣ်လဲာ် ပှၤကညီဖိလၢလဲၤလၢဘီကီးခဲလၢာ်န့ၣ်ဒီး အတလိၣ်ဟ့ၣ်တၢ်ခိတၢ်သွဲလၢကီၢ်ပယီၤလၢၤဘၣ်. အဝဲဒၣ်ကဟ့ၣ်ဝဲဒၣ်တၢ်မၤစၢၤ တၢ်သူၣ်အိၣ်သးအိၣ် ပှၤမ့ၢ်ဃ့ပယီၤမ့ၢ်ဃ့ဒၣ်တလါတမၢန့ၣ်ဒီး ပကဃ့ဖဲတလါသၢပီၢ်လွံၢ်ပီၢ်လီၤ တဝးလီၤ. ပယီၤမ့ၢ်ဃ့ဝဲဒၣ်ယဲၢ်ပီၢ်န့ၣ်ဒီး ပကဃ့ဖဲခံပီၢ်ယဲၢ်ဆံလီၤ. ပပှၤကညီန့ၣ် ပမၤလၢတၢ်နၢ်ပၢၢ်လိာ်သး ဒီးမၤတၢ်ဂ့ၤဂ့ၤဝါဝါ တၢ်ကီတၢ်ခဲမ့ၢ်အိၣ်ဒီး နမ့ၢ်ကမၤမးန့ၣ်ဒီး ယိၤပဒိၣ်သ့ၣ်ပှၤကဟံးဒီးမူဒါဒီးကဆှၢဆူကီၢ်သူလ့ၤပူၤ ဒီးတၢ်ကကွၢ်သိၣ်အီၤ တၢ်ကစံၣ်ညီၣ်အီၤ ဒ်တၢ်ထံကီၢ်တၢ်ဘၢ တၢ်သိၣ်တၢ်သီဝဲဒၣ်အသိး တၢ်ဝဲန့ၣ်န့ၣ် တၢ်လၢပမၤအီၤလၢမုၢ်မဆါတနံၤဒီးဂဲၤလိာ်တ့ၢ်လံဝဲ ပှၤဂဲၤလိာ်တ့ၢ်ဝဲဒီး အဃိဒီးပလိၣ်ဘၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ် သုမ့ၢ်အဲၣ်ဒိးထံၣ်ဘၣ်တၢ်လဲၤထီၣ်လဲၤထီဒ်အံၤ ပပှၤကလုာ်လဲၤဘၣ်က့ၤဘၣ်လၢတအိၣ်ဒီးတၢ်ပျံၤတၢ်ဖုးဒ်န့ၣ်ဒီး ကျဲအိၣ်ဒၣ်ထဲတဘိန့ၣ် နကဆီၣ်ထွဲဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. တမ့ၢ်နဆီၣ်ထွဲကီၢ်ခိၣ်နၢၤဒါဘၣ် နဆီၣ်ထွဲဒၣ်ထံကီၢ်န့ၣ်လီၤ. ကီၢ်ခိၣ်နၢၤဒါဆၢကတီၢ်ဘၣ်န့ၣ်ဒီးကဘၣ်အိၣ်ဘှံး ကဘၣ်ဟးထီၣ်ဝဲဒၣ်န့ၣ်လီၤ. နာ်က့ထံကီၢ်တၢ်အိၣ်မူအိၣ်ဂ့ၤအမဲာ်ညါနံၣ် 20, 30, 40, 50 နထံၣ်တၢ်မနုၤလဲၣ် အဝဲစးထီၣ်သးလၢတနံၤညါအံၤန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢ အဝဲဒၣ် အဝဲမ့ၢ်ဒၣ်တၢ်မၤတၢ်ကီၢ်သူလ့ၤတၢ်ဂီၤ ဒီးပှၤအါဂၤသူၣ်ပိၢ်သးဝး ဒီးပှၤအါဂၤဆၢမုၢ်လၢ်လၢတၢ်ဝဲကကဲထီၣ်လိၣ်ထီၣ် ဒီးအဝဲအံၤယိၤပဒိၣ်စ့ၢ်ကီးအိၣ်ဒီးတၢ်အၢၣ်လီၤအီလီၤထံကီၢ် ဒီးတၢ်ဝဲအိၣ်ဝဲဒၣ်လၢ ကျဲလၢအဘၣ်အဃိန့ၣ်ဒီး အကဟဲဝဲဒၣ်တဆီတဆီ တမ့ၢ်တၢ်ညီဘၣ် တမ့ၢ်နမၤအီၤ တမ့ၢ်ဒ်သိးနလဲၤဖဲးအီၣ်ခုဖဲးအီၣ်သံးတနံၤဝံၤဒီး ဘုသးဒီးတမ့ၢ်ဘၣ်. အဝဲန့ၣ်တမ့ၢ်တၢ်ကီတၢ်ခဲ အိၣ်ဒီးတၢ်ဆၢကတီၢ်အ process သ့ၣ်တဖၣ်ယံာ် စၢၤဝဲဒၣ် အဃိန့ၣ်ဒီး ပကဘၣ်ဝံသးစူၤပာ်ဖျါသကိးပတၢ်သူၣ်ဒူသးဒူဒီးမၤသကိးတၢ်ဝဲအံၤ အဃိဒီး KNU ကတဲဝဲဒ်လဲၣ်ဒ်လဲၣ် KNU န့ၣ်ဒီး ပကဆဲးကနၣ်ဆူညါ ပကတဲတၢ်ဂ့ၢ်ဆူညါန့ၣ်လီၤ. ဒ်န့ၣ်အသိး ဘၣ်ဃး ID card တၢ်ဂ့ၢ်အံၤ ဖဲအပူၤကွံာ် 2024, 25 အခါန့ၣ် လၢ KNU မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤတၢ်လီၢ်တနီၤအပူၤ သုးခိၣ်ကျၢၢ်စီၤနဒါစုတီၤဖီလာ်အပှၤသ့ၣ်တဖၣ် လဲၤကရၢကရိလဲၤမၤန့ၢ်ဝဲဒၣ်ကမျၢၢ်ခိၣ်ဂီၤ ID card အံၤအိၣ်ဝဲစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဘၣ်ဆၣ်တချုးလၢသုးခိၣ်ကျၢၢ်စီၤနဒါလဲၤမၤန့ၢ်ဝဲကမျၢၢ်ခိၣ်ဂီၤလၢမုၢ်တြီၢ်ကီၢ်ရ့ၣ်အံၤဒံးဘၣ်အခါန့ၣ် လီၤဆီဒၣ်တၢ်ကီၢ်ရ့ၣ်နွံဘ့ၣ်အကျါ မုၢ်တြီၢ်ကီၢ်ရ့ၣ်အံၤအပူၤ KNU လီၢ်ခၢၣ်သးတီခိၣ်ရိၣ်မဲစးထီၣ်မၤန့ၢ်တ့ၢ်ဝဲကမျၢၢ်ထံဖိကီၢ်ဖိ ID card အံၤအိၣ်ဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNU ပဒိၣ်စီၤကျၢၤစ့စံးဝဲလၢ တၢ်လၢခိၣ်ဂီၤန့ၣ် တၢ်အကါဒိၣ်ဒီး ပဝဲပသ့ၣ်ညါကိးဂၤဒဲး, ဒ်န့ၣ်အသိး ပတဲမးလၢပဝဲကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်တဖၣ်မ့ၢ်နီၤ အဝဲအိၣ်ဒီးတၢ်ရဲၣ်တၢ်ကျဲၤန့ၣ် ယံာ်တ့ၢ်မးလံမ့ၢ်နီၤ. ဘၣ်ထွဲဒီးခိၣ်ဂီၤတဘ့ၣ်ကကဲထီၣ်အဂီၢ်န့ၣ် တၢ်ဂ့ၢ်တၢ်ကျိၤလၢ ကြၢးအပာ်ထွဲတၢ်မနုၤလဲၣ်, တၢ်ကအုကီၢ်ဒ်လဲၣ်, ဒီးဝံၤလီၤန့ၣ် တၢ်ကဘၣ်မၤအီၤ တပတီၢ်ဘၣ်တပတီၢ်ဒီး တၢ်က ပကပာ်ကီၢ်အီၤဒီး ပကပာ်အီၤလၢ record အကိာ်ပူၤမ့ၢ်နီၤ. အဝဲ ဒ်သိးဒီးပကွၢ်ကဒါက့ၤ ခိၣ်ဂီၤတဘ့ၣ်န့ၣ်မ့ၢ် စဲးနီၣ်ဧါ, တမ့ၢ်အစဲးနီၣ်ဧါ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဝဲလၢ computer ကိာ်ပူၤ ပပာ်အီၤ ဒီး ကဲ အဝဲဒၣ်ယသ့ၣ်ညါလီၤတံၢ်လီၤ. ပှၤကိးအီၤလၢပဒိၣ်နာ်က့ဒီး အဝဲအကစၢ်တဲလၢညါသးတမ့ၢ်ပဒိၣ်ဘၣ်, တကိးလီၤသးပဒိၣ်ဘၣ်, ဒီးကဲ KNU တၢ်လၢ KNU တကဲပဒိၣ်ဘၣ်. နာ်က့ဒီးပှၤလၢအမၤတၢ်ကစီၣ်တဂၤဒ်မ့ၢ် အဝဲ အလဲၤထီၣ်ဘၣ်ကၠိဖဲလဲၣ်တဖျၢၣ်လဲၣ်, ပှၤလၢတကိးလီၤသးပဒိၣ်ဘၣ် လဲၤကိးလၢပဒိၣ်န့ၣ်ဒီး ယဆိကမိၣ်တဘၣ်ဘၣ် တၢ်တခါယတနၢ်ပၢၢ်ဘၣ် တခါဒီး ကၠိန့ၣ်ဒီး ဘၣ်လဲၤထီၣ်ဖဲလဲၣ်ဖျၢၣ်လဲၣ်သ့ၣ်ညါဘၣ် ကၠိ ပတတဲလၢၤဘၣ် ပကတဲတုၤန့ၣ် ဒီးအဝဲဒၣ် ဖါတံၣ်ကျဲၤစ့ဟီန့ၣ်ဒီး အဝဲတဲဝဲဒၣ်လၢခီပညီန့ၣ်ဒီး တၢ်လၢတၢ်ဒိတၢ်ကီၢ်န့ၣ် တၢ်ပာ်ကွၢ်ဒီး record တၢ်ပာ်ကွၢ်အီၤ တၢ်ခီပညီန့ၣ်ဒီး တၢ်ဆဲးသမံသမိးကွၢ်မ့ၢ်အဘၣ်သူဒ်လဲၣ် ဘၣ်ဒ်လဲၣ် ဘၣ်မၤပတီၢ်ပတီၢ်ဒ်လဲၣ် နာ်က့အပတီၢ်ဒ်လဲၣ်န့ၣ် ယကတဲပျးန့ၢ်နၤ ဒ်သိးလၢနကနၢ်ပၢၢ်အဂီၢ်န့ၣ်န့ၣ် တၢ်န့ၣ်ဒီးထံဖိကီၢ်ဖိတၢ်ဒိတၢ်ကီၢ်န့ၣ် တၢ်န့ၣ်ဒီးတမ့ၢ်လၢပှၤဂၤနီတဂၤဘၣ်. ခီဖျိကဲပှၤကညီအဃိဒီး ပကဘၣ်အိၣ်ဒီးတၢ်စဲပနီၣ်သး ပကဘၣ်အိၣ်ဒီးတၢ်စဲပနီၣ်လီၤပသး ပကစၢ်ခိၣ်ဂီၤ ပကလၢခိၣ်ဂီၤ အတဘၣ်ဃးတၢ်နီတမံၤဘၣ်. အဃိဒီးကဲဒီးပှၤတကလုာ် ဒီးကအိၣ်ဝဲဒၣ်လၢတၢ်ပၢတၢ်ပြးပဒိၣ်ပပှၢ်အဖီလာ် တုၤလၢနအိၣ်ဒီးခိၣ်ဂီၤဘျီန့ၣ်ဒီး အတမ့ၢ် member card ဘၣ် အကဲဝဲဒၣ် national ID, national ID card, identification န့ၣ်ဒီး ပကတဲတ့ၢ်မး နီၢ်ကစၢ်တၢ်အုၣ်ကီၤ ဂ့ၢ်ဝီလီၤ. ခီဖျိဒီး တၢ်တမံၤတၢ်အုၣ်သးကနီၢ်ကစၢ်ဒၣ်ဝဲ ပ identify လီၤပသး ပမ့ၢ်တၢ်မနုၤလဲၣ်. အဃိဒီးပမ့ၢ်ဒၣ်ပှၤကညီ ပှၤကီၢ်သူလ့ၤဖိ အဝဲန့ၣ်ဒီး အတဘၣ်ဃးတၢ်နီတမံၤဘၣ်. ခံန့ၣ်ဒီး တုၤလၢပှၤကညီကိးနီၢ်ဂၤဒဲးဒိးန့ၢ်ဘၣ် ပာ်ပနီၣ်လံဝဲလံန့ၣ်န့ၣ် တၢ်မၤအီၤဒ်လဲၣ်. တၢ်ကးဒီး ကတိၤတၢ်ဒီးထံဂုၤကီၢ်ဂၤသ့ၣ်တဖၣ် ဒီးတၢ်ဒုးနဲၣ်ဖျါအီၤ လၢပပှၤကလုာ်န့ၣ် အနီၣ်ဂံၢ်အိၣ်နီၢ်ဖဲကၢ်ဝဲအံၤ ဒီးပှၤသ့ၣ်တဖၣ်လၢအခိၣ်ဂီၤကိးနီၢ်ဂၤဒဲးန့ၣ်ဒီး ထံကီၢ်ပဒိၣ်ပှၤဒီးမၤသကိးဝဲဒၣ်ဒီးထံကီၢ်လၢအဂုၤအဂၤသ့ၣ်တဖၣ် ကၠီၤသူကၠီၤဝါမ့ၢ်မၤကမၣ်တၢ်လဲၤတၢ်ဒ်လဲၣ်ဒ်လဲၣ်ဂ့ၤ မ့ၢ်ကမူၤကမၣ်န့ၣ်ဒီး ပှၤဝဲမ့ၢ်တမ့ၢ်ပှၤမ့ၢ်ပှၤတီဧါ မ့ၢ်ကီၢ်သူလ့ၤဖိတမ့ၢ်အတူၢ်အယီၤန့ၣ်န့ၣ် လၢကီၢ်သူလ့ၤပူၤဖဲန့ၣ်န့ၣ် ပှၤဆီၣ်လီၤ အမံၤဒ်လဲၣ် ကၠီၤသူယၤလဲၣ် ကၠီၤဝါယၤလဲၣ် အမ့ၢ်တဖျါထီၣ်ဘၣ်န့ၣ် ပှၤဝဲန့ၣ် ပှၤလံၣ်အီၣ်လီအီၣ်တၢ်ဖိန့ၣ်လီၤ. အလံၣ်အီၣ်လီအီၣ်တၢ်ဖိ အဃိန့ၣ်ဒီး အဝဲအံၤတမ့ၢ်တၢ်နီတမံၤ ဒ်သိးတၢ်ကမၤလီၤတံၢ်ဝဲဒၣ် ပှၤတကလုာ်တကလုာ်န့ၣ်ဒီး အမ့ၢ်ပှၤကညီန့ၣ် နအိၣ်မူလၢဟီၣ်ခိၣ်ချၢ နဟးလံၣ်အီၣ်လီအီၣ် နဟးမကၠူမၤကၠါ နတဲကၠီၤသူဘျီကၠီၤဝါတသ့ဘၣ် မ့ၢ်ကဲကၠီၤဝါန့ၣ်ကၠီၤဝါလီၤ မ့ၢ်ကဲကၠီၤသူန့ၣ်ကၠီၤသူလီၤ. အဃိန့ၣ်တုၤလၢ ယိၤသ့ၣ်တဖၣ် ဒီးကီၢ်သူလ့ၤပဒိၣ်ပပှၢ်သ့ၣ်တဖၣ် မၤသကိးတၢ်လံန့ၣ်ဒီး စှၤကတၢၢ်ယိၤဒီးပယီၤလီၤခဲအဘူးကတၢၢ် ထံကီၢ်ဂၤဒီးပတတဲဒံးဘၣ်. အဃိန့ၣ်ဒီးတုၤလၢအဝဲသ့ၣ် မၤသကိးတၢ်သ့ၣ်ညါတၢ်လံဒီး တုၤလၢထံဖိကီၢ်ဖိတဂၤဂၤ မ့ၢ်မၤကမၣ်တၢ်မ့ၢ်ဂ့ၤ ကီၢ်ကၠီၣ်တဲၣ်မ့ၢ်ဂ့ၤဒီး ကီၢ်ကၠီၣ်တဲၣ်ဒၣ်က့ၤ သ့ၣ်ညါဝဲဒၣ် ပှၤဝဲမ့ၢ်မတၤလဲၣ် ကွၢ်ဝဲ ID မ့ၢ်ကၠီၤသူကၠီၤဝါမတၤဟဲဖဲလဲၣ် တမ့ၢ်ပှၤပယီၤဖိလၢၤဘၣ်. အဃိန့ၣ်ဒီးမ့ၢ်ပှၤကညီအဃိဒီး တၢ်ကဆှၢအီၤဆူကီၢ်သူလ့ၤပူၤ ဒီးကီၢ်သူလ့ၤပဒိၣ်ပှၤကဟံးဒီးမူဒါန့ၣ်လီၤ. တမ့ၢ်တၢ်ဂၤနီတမံၤဘၣ် ID န့ၣ် တမ့ၢ်ပှၤလဲၤလၢထံဂုၤကီၢ်ဂၤ တမ့ၢ်ပှၤယူၤ ပှၤဟးဒိးကဘီယူၤ ပှၤသူဝဲတမ့ၢ်ဘၣ်. လၢနဟးလၢကီၢ်သူလ့ၤအပူၤန့ၣ်ဒီး သုးပဒိၣ်ပပှၢ်သ့ၣ်မ့ၢ်ဂ့ၤ ပှၤတဂၤတဂၤဘၣ်မူဘၣ်ဒါလၢကီၢ်သူလ့ၤပူၤန့ၣ်ဒီး အဝဲ သမံသမိးကွၢ်နၤသ့ နလဲၤပှ့ၤဒၣ်လၢဆဲးအိၣ်ဖီမ့ၢ်ဂ့ၤ သမံသမိးကွၢ်နၤသ့ အဃိဒီးနမ့ၢ်သပှၢ်ကတၢၢ် ပှၤကီၢ်သူလ့ၤဖိဧါ. အဝဲန့ၣ်န့ၣ် နအိၣ်လၢကီၢ်သူလ့ၤပူၤ နဟးကီၢ်သူလ့ၤပူၤ နတဲပှၤကညီကျိာ်နာ်က့ဒီး နတၢ်မ့ၢ်တအိၣ်နီတမံၤန့ၣ် ပှၤပာ်နၤဒ်ဆၣ်ဖိကီၢ်ဖိန့ၣ်လီၤ. အိၣ်လီၤနကစၢ်ကိးလီၤသး တၢ်ကဘၣ် တၢ်အုၣ်ကီၤလၢနပဒိၣ်ပပှၢ်ကဘၣ်ဝဲဒၣ်တမံၤမံၤ တမ့ၢ်လၢပှၤလဲၤမၤတၢ်ဆူထံဂုၤကီၢ်ဂၤအဂီၢ်ဘၣ် ပမ့ၢ်တဲ ID န့ၣ်န့ၣ် နာ်က့န့ၣ်ဒီး ခီဖျိလၢတၢ်မ့ၢ်ကဲထီၣ်ဘၣ်ဖုးအသးလၢထံဂုၤကီၢ်ဂၤန့ၣ် နမ့ၢ်အိၣ်ဒီး ID ဝဲန့ၣ်ဒီး ခဲခဲအံၤန့ၣ်ဒီး ပှၤမၤဆိဘၣ်စၢၤဝဲဒၣ်လၢ ဖၠးလါ ပမ့ၢ်တဲဒၣ် cut the corner ကလီၤဝဲတဲဒၣ် မၤဝဲဒၣ်လၢ ပှၤစၢၢ်ပစးဝဲဒၣ်န့ၣ်လီၤ. အဃိန့ၣ်ဒီး ယိၤဒၣ်က့နၢ်ပၢၢ်ဝဲ တုၤလၢနအိၣ်ဒီးတၢ်ဂီၤတၢ်ဖီၣ်ခိၣ်ဂီၤ ကီၢ်သူလ့ၤခိၣ်ဂီၤဝဲန့ၣ်ဒီး ယိၤနာ်က့န့ၣ်ဒီး အဝဲနီၤဖးဝဲဒၣ် ပှၤသူပှၤဝါ ပယီၤပှၤကညီဘၣ်ဝဲဒၣ် အဃိန့ၣ်ဒီး ID န့ၣ်ဒီး တမ့ၢ်တၢ်လီၤတံၢ်လီၤဆီနီတမံၤမ့ၢ်ဒီး ပှၤကညီ နီၢ်ကစၢ်တဂၤ မ့ၢ်တၢ်မနုၤလဲၣ်န့ၣ်ဒီး အန့ၣ်တၢ်လၢကီၢ်သူလ့ၤ ID န့ၣ် ကီၢ်သူလ့ၤဖိအဂီၢ်လီၤ တဘၣ်ဃးပှၤကလုာ်ဂၤအဂီၢ်ဘၣ်. အဝဲန့ၣ်ပဘၣ်သ့ၣ်ညါဒ်န့ၣ် အဃိန့ၣ် ပအိၣ်လၢကီၢ်သူလ့ၤကိးဂၤဒဲး ပဟံၣ်ဖိဃီဖိန့ၣ် ပကဘၣ်အိၣ်ဒီး ID တၢ်ခိၣ်ဂီၤ အဝဲန့ၣ်န့ၣ် တၢ်တဲအီၤညီညီဖိ အဃိဒီးတလိၣ်လၢဘၣ်ပာ်ကွၢ်အီၤလၢ computer ဝဲတၢ် နီတမံၤဘၣ်. အဝဲန့ၣ်ထံဖိကီၢ်ဖိအတၢ် ထံဖိကီၢ်ဖိအခိၣ်ဂီၤ တုၤလၢနဒိလံဘျီန့ၣ်ဒီး အအိၣ်လၢ န record ပူၤန့ၣ် အိၣ်ခဲလၢာ်ခဲဆ့လီၤ. အဃိန့ၣ်ဒီး ယဆိကမိၣ်သးလၢ တၢ်သ့ၣ်တဖၣ်န့ၣ် ပှၤမၤဝဲဒၣ်လၢ master website ကျါန့ၣ်န့ၣ် အဝဲဒၣ်ဒ်သိးလၢပှၤကူတန့ၢ်ဘၣ် copy သုတန့ၢ်ဘၣ် အတူၢ်အစ့န့ၣ်ဒီး မ့ၢ်ကဲတုၤလၢကီၢ်သူလ့ၤပဒိၣ်န့ၣ်ဒီး ဖျါခဲလၢာ်ခဲဆ့လီၤ. အဝဲန့ၣ်ဘၣ်ဃးဒီး ID အဃိန့ၣ်ဒီး အဝဲန့ၣ်တၢ်လၢပှၤကညီဖိကြၢးမၤဝဲဒၣ်န့ၣ်လီၤ. ဒီးတၢ်မၤဝံၤဒီးတၢ်ဘၣ်ဟ့ၣ်လီၤဆူကမျၢၢ်န့ၣ်လီၤ. တမ့ၢ်တၢ်မၤဝံၤဒီးတၢ်ပာ်လၢသံးတၢ်ပူၤ ဒိလၢ 2022 တုၤလၢ 2026 လံ ပှၤတဟ့ၣ်လီၤနီၤ အဒ့အီလံဝဲသ့ၣ်မၤယါန့ၣ်ဘၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢပအဲၣ်ဒိးတဲသကိးတၢ်ဒီးပဖုကျဲးစ့ လၢအဝဲတဲဝဲဒၣ် ID အဂ့ၢ်ဒီး ယလီၤဂာ်လၢ အတနၢ်ပၢၢ် ID အဂ့ၢ်ကဆိဘၣ်ဝဲန့ၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲမ့ၢ်တၢ်လၢအဝဲတဲဝဲ ဒီးဝဲပှၤစ့ၢ်ကီးပလီၢ်စ့ၢ်ကီးလၢပဘၣ်တဲကဒါက့ၤ ဒ်သိးထံဖိကီၢ်ဖိ ကမျၢၢ်ကသ့ၣ်ညါဝဲအဂီၢ် တမ့ၢ်လၢယတဲလၢ ဖါတံၢ်ကျဲးစ့ကနၢ်ပၢၢ်ကသ့ၣ်ညါဝဲအဂီၢ်ဘၣ် ယတဲထံဖိကီၢ်ဖိကသ့ၣ်ညါက့ၤဝဲအဂီၢ်န့ၣ်လီၤ. ဆဲးကနၣ်လီၤဆူညါ အဝဲန့ၣ် ဖဲခးတဘ့ၣ်န့ၣ် ခိၣ်ဂီၤတဘ့ၣ်န့ၣ် အကိးပူၤန့ၣ် အိၣ်ဝဲဒီးတၢ်ဂ့ၢ်တၢ်ကျိၤ ပကတဲမးလၢအကလုာ်ကလုာ်လၢ အနီၢ်တဂၤအဂ့ၢ်အကျိၤ အတၢ်ဂ့ၢ်တၢ်ကျိၤဒီးအဝဲ profile သ့ၣ်တဖၣ်မ့ၢ်နီၤ အဝဲန့ၣ်ကအိၣ်ဝဲဖဲတၢ်တခါန့ၣ် အကိးပူၤခဲလၢာ်ခဲဆ့လီၤ. ခိၣ်ဂီၤဝဲန့ၣ် ပတၢ်ကဆိးကါအီၤဒ်လဲၣ် လၢပကစၢ်တၢ်ပၢတၢ်ပြးဟီၣ်ကဝီၤပူၤ တၢ်လဲၤတၢ်က့ၤမ့ၢ်ဂ့ၤ တၢ်ဂ့ၢ်ကီမ့ၢ်ဟဲအိၣ်ထီၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ပှၤဝဲန့ၣ်မ့ၢ်ဝဲဒၣ်ပကီၢ်ရ့ၣ် ပကမျၢၢ်လီၤ. အန့ၣ်အဃိန့ၣ်ဒီး အဝဲသ့ၣ်ကဘၣ်အိၣ်ဒီးတၢ်အုၣ်ကီၤ တၢ်ရဲၣ်တၢ်ကျဲၤတခါခါလၢ ထံဖိကီၢ်ဖိတဂၤအံၤန့ၣ် မ့ၢ်လီၤတံၢ်လီၤဆဲး မ့မ့ၢ်စဲးနီၣ်လံဘျီန့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် ရဲၣ်ကျဲၤဝဲဒီး မ့ၢ်လိၣ်တမံၤတမံၤ ဆဲးကျိးဝဲဒၣ်ဒီးအညီလီၤမ့ၢ်နီၤ. ဘၣ်ဆၣ်ဒီး ခိၣ်ဂီၤလၢမ့တမ့ၢ်အစဲးနီၣ်ဘၣ်တခါန့ၣ်ဃီန့ၣ် တၢ်အုၣ်ကီၤတအိၣ်ဘၣ် ဒီးတၢ်လဲၤတၢ်က့ၤလၢဟီၣ်ကဝီၤပူၤမ့ၢ်ဂ့ၤ တၢ်လၢဟီၣ်ကဝီၤအချၢ ဒီးတၢ်လီၢ်လၢလဲၤဝဲသ့ၣ်တဖၣ်န့ၣ် တၢ်မ့ၢ်န့ၢ်ထံၣ်အီၤ ပတဲမးလၢကီၢ်ရ့ၣ်အဂၤတဘ့ၣ်စ့ၢ်ကီးမ့ၢ်နီၤ တၢ်မ့ၢ်ထံၣ်အီၤန့ၣ် အီၤမ့ၢ်ဝဲ အဝဲအံၤမ့ၢ်ဝဲဒၣ်ကီၢ်ရ့ၣ် ကမျၢၢ်ဖဲအံၤ တၢ်န့ၣ်ပှၤသ့ၣ်ညါလီၤတံၢ်လီၤဆဲးဒီး တၢ်ဂ့ၢ်ကီမ့ၢ်အိၣ်ဒီးတၢ်ဆဲးကျိးက့ၤအီၤဒီး တၢ်ဘၣ်တၢ်ကီတၢ်ခဲမ့ၢ်ဟဲပၢၢ်ထီၣ်ဒီး တၢ်ဘှါရှဲသကိးက့ၤ ကန့ၣ်မ့ၢ်န့ၣ် အိၣ်ဝဲ အဘျုးအဖှိၣ်န့ၣ်ကအိၣ်ဝဲဒ်န့ၣ် ဟီၣ်ကဝီၤပူၤဖဲန့ၣ် KNU ID ခါအမဲာ်ညါ အပူၤကွံာ်န့ၣ် ခီဖျိလၢသုးခိၣ်ကျၢၢ်စီၤနဒါကရူၢ်အံၤစ့ၢ်ကီး လဲၤမၤန့ၢ်ဝဲကမျၢၢ်အခိၣ်ဂီၤအဖီခိၣ်အံၤ ကဲထီၣ်စ့ၢ်ကီးဝဲတၢ်သးဒ့ဒီလၢကမျၢၢ်ထံဖိကီၢ်ဖိအဂီၢ်အဃိ ဘၣ်ဃးတၢ်ဂ့ၢ်အံၤ တၢ်ကဃိထံသမံသမိးက့ၤဝဲအဂ့ၢ်န့ၣ် သုးက့ 5 ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်စံးဝဲဒၣ်န့ၣ်လီၤ. ဒီးလၢတၢ်ကူၣ်ထီၣ်ဃာ်လီၤဒ်န့ၣ်အဖီခိၣ်ဒီး လၢတၢ်ပီၣ်တဲသကိးတၢ်အကျါန့ၣ် ဒ်သိးလၢနာ်က့ KTLA နာ်က့ ဖဲန့ၣ်ခါမး KTLA န့ၣ် တအိၣ်ထီၣ်ဒံးဘၣ်. ဒီးလၢ KTLA နာ်က့န့ၣ်န့ၣ် လၢအဝဲတၢ်ဂုာ်ကျဲးစၢးတၢ်လၢ ဒီးကပၢထံပၢကီၢ် ကကဲထီၣ်ဝဲဒၣ် ထံခိၣ်ကီၢ်ခိၣ်ဒီးကပၢထံပၢကီၢ်ဒီးကပြၢလိာ်သးလၢအမ့ၢ်အိၣ်ဒီးထံဒီးကီၢ် ထံသဘျ့ကီၢ်သဘျ့အဖီခိၣ်န့ၣ် အဝဲဂဲၤကီးဝဲလၢတနၢၣ်တခါက့ၤ အဖီခိၣ်ဒီး ပသ့ၣ်ညါလၢဒုးအိၣ်ထီၣ်ဝဲဒၣ် ID card ဒုးအိၣ်ထီၣ် ID card တခါဘၣ်န့ၣ် ဒုးအိၣ်ထီၣ်ဝဲဒၣ်ဒီး အဝဲန့ၣ်န့ၣ် passport လၢလံာ်ခီကီၢ် ခဲလၢာ်ခဲဆ့လီၤမး. ဒီးပသ့ၣ်ညါဘၣ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ လၢတၢ်ကိးပူၤလၢအံၤဒ်ဟဲက့ၤဒိဝဲမနုၤဒ် ပနၢ်ဟူလီၤလၢတၢ်ကစီၣ်ပူၤဒ် တဲဟဲက့ၤဒိဝဲဒၣ်တုၤဖဲ ဒဲကဝီၤပူၤ ဒီးအတုၤကတၢၢ်ဖဲန့ၣ် အံသူၣ်ထၣ်ဒဲကဝီၤန့ၣ် အဝဲန့ၣ်န့ၣ် ဟဲက့ၤဒိန့ၢ်ဝဲဒၣ် ထံဖိကီၢ်ဖိကမျၢၢ်လၢအအိၣ်လၢဘၣ်ကီဘၣ်ခဲဒဲကဝီၤဒီး အဝဲန့ၣ်န့ၣ် IDP ဒဲကဝီၤကျါန့ၣ်န့ၣ် ဟဲက့ၤဒိန့ၢ်ဝဲဒၣ် ပသ့ၣ်ညါဖဲန့ၣ် အဃိန့ၣ်ဒီး တၢ်တခါအံၤဃီဒီး ပကတဲလၢအဝဲဂဲၤဝဲတကျိၤက့ၤလၢအံၤ ပာ်ဝဲဒၣ်ပှၤဂဲၤကီးတကျိၤက့ၤ အဃိန့ၣ် ပှၤဂဲၤလၢအဝဲမဲာ်ညါဒီး အဝဲဟဲက့ၤဒီကထြၢလီၤဝဲဒၣ်ဒ်အဖီခိၣ်ဒီး ပမ့ၢ်တဲန့ၣ်န့ၣ် ထံဖိကီၢ်ဖိကမျၢၢ်အဂီၢ်ဒီး ကဲဝဲဒၣ်တၢ်သးဒ့ဒီတခါလၢ ပအိၣ် ဟီၣ်ကဝီၤတခါဃီ ကီၢ်တဘ့ၣ်ဃီဒီး ပခိၣ်ဂီၤအိၣ်က့ၤခံကလုာ်ဒ်န့ၣ် ဖီခိၣ်ဃီန့ၣ်ဒီး ကဲဝဲတၢ်သးဒ့ဒီလၢ ကဲဝဲဒၣ်တဲဝဲဒၣ်ပဖုကျၢၢ်ဒိၣ်နီၤ, ပဖုကျၢၢ်ဒိၣ်ဃီဒီးတဲဝဲဒၣ် ဘၣ်ဃးဝဲဒၣ်လၢ KNU မၤဝဲဒၣ် မုၢ်တြီၢ်ကီၢ်ရ့ၣ် တၢ်ဝဲအံၤတမ့ၢ်ဘၣ်, ဝဲပမၤန့ၣ် ပတမၤမုၢ်တြီၢ်ကီၢ်ရ့ၣ်, ပမၤလၢကီၢ်သူလ့ၤဒီဘ့ၣ် ကယဲၢ်သုးက့ပှၤကီၢ်သူလ့ၤဖိလၢထံတၢ်စုအမတၤဒိဝဲသ့, ကပာ်ပနီၣ်လိာ်သးဒ်သိးပှၤကီၢ်သူလ့ၤဖိ, အဝဲန့ၣ်န့ၣ် လၢဟီၣ်ခိၣ်ဒီဖျၢၣ်, ပတတဲလိာ်သးလၢကီၢ်ရ့ၣ်အိၣ်လၢ KNU အဖီလာ် ကီၢ်ဆၣ်တမ့ၢ်ဘၣ်. အဝဲန့ၣ်ဘၣ်ဃးဒီးကီၢ်သူလ့ၤ ID, တမ့ၢ်ကီၢ်ရ့ၣ် ID, ကီၢ်ဆၣ် ID, ကရူၢ် ID တမ့ၢ်ဘၣ်, ကီၢ်သူလ့ၤ ID, ဝဲန့ၣ်ပှၤကီၢ်သူလ့ၤဖိခဲလၢာ်ခဲဆ့ ဒီးအဝဲန့ၣ်န့ၣ် တၢ်ဒူၣ်အဆၢတအိၣ်လၢတၢ်နီတမံၤဘၣ်. နာ်က့ဟီဒီးလၢ ID အ profile လၢအ detail အဝဲဒၣ် အ profile အပူၤန့ၣ်န့ၣ် တၢ်ပာ်ဃာ်ဝဲဒၣ်ဒီးအအိၣ်ဖျဲၣ်အိၣ်နံၤအိၣ်လါအိၣ်ဖျဲၣ်အီၤလၢသဝီမတၤလဲၣ်, အိၣ်လၢကီၢ်ရ့ၣ်ကီၢ်ဆၣ်မတၤလဲၣ်, အဝဲန့ၣ်န့ၣ် အိၣ်ဒၣ်ပှၤတဂၤအဒူသဝီမတၤလဲၣ်, တၢ်ဝဲန့ၣ်ဘၣ်တၢ်မၤအီၤလီၤတံၢ်လီၤဆဲး. အဃိန့ၣ်န့ၣ် တဲဝဲဒၣ်တပူကထၢတၢ်လၢ နမ့ၢ်တဘိးဘၣ်ရၤလီၤထံသဘျ့ကီၢ်သဘျ့ဘၣ်, နမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် လ့ၤတက့ၤနဒိ ID တသ့ဘၣ်. န ID နကဘၣ် နဘၣ်လဲၤဆှၢလီၤလၢကီၢ်ပယီၤဝ့ၢ်တကူၣ်န့ၣ်လီၤ. ပတနၢ်ဟူဘၣ် ပှၤနီတဖုကီၢ်သူလ့ၤအပူၤန့ၣ်ဒီး ပှၤနီတဖုလၢအဘိးဘၣ်ရၤလီၤတၢ်သဘျ့အိၣ်ဒီးတၢ်သူၣ်ဒူသးဒူ နီတဖုဘၣ်. အဃိဒီးတမ့ၢ်လၢပမၤကထၢဘၣ်. သုမၤတၢ်သ့ သုဒိပာ်လၢသ့ၣ်တဖၣ်လၢသုကသူအီၤန့ၣ်န့ၣ် ခီဖျိသုမၤ သုတလဲၤဝဲဒၣ်ဒ် ထံကီၢ်တၢ်သိၣ်တၢ်သီသဲစး ဟီၣ်ခိၣ်တၢ်သိၣ်တၢ်သီသဲစးဘၣ်အဃိန့ၣ်ဒီး အတမ့ၢ်လၢအမၤကထၢဘၣ်. ပှၤလၢအဒိလံတၢ်သ့ၣ်တဖၣ်န့ၣ်ဒီး နတၢ်ဂီၤတဖၣ်န့ၣ် ဆှၢလီၤလၢကီၢ်သူလ့ၤပဒိၣ်ဟီ နလဲၤလၢကီၢ်မုၢ်တြီၢ်ဒီး မုၢ်တြီၢ်ဒီး တမ့ၢ်ပဒိၣ် အိၣ်လၢ KNU လၢ KNU လၢ KNU အဖီလာ်ဒံးဘျီ နကလဲၤမၤဒ်လဲၣ်. နသးလဲၤ မၤတၢ်မနုၤလဲၣ်. နသးလဲၤရှ့ၣ် နသးလဲၤတဲထံဂုၤကီၢ်ဂၤပဒိၣ်ပှၤဖဲလဲၣ်. အိၣ်ဒၣ်ကျဲအိၣ်ဒၣ်ထဲတဘိလၢ သုမၤတၢ်ဝဲ သုဒိတၢ်ဂီၤ သုဒိတ့ၢ်လွံၢ်နံၣ်ယဲၢ်နံၣ် အနံၣ် 20 30 ဧါ ဟဲဆှၢထီၣ်လၢကီၢ်သူလ့ၤပဒိၣ်ပှၤအိၣ် ဒီးခဲလၢာ်ခဲဆ့န့ၣ် ပကတီၢ်ပကမၤပျးန့ၢ်သုတဘျီဃီလၢပှၤတဂၤကဲထီၣ်ကီၢ်သူလ့ၤထံဖိကီၢ်ဖိ ဒီးတၢ်တမံၤဃီန့ၣ်လီၤ. ဒီးမ့ၢ်ဟဲတုၤလၢတၢ်ဃုထၢလီၤအံၤ ဟီၣ်ခိၣ်ကီၢ်နၤလၢအသီ နအဲၣ်ဒိးကဲဧါ ယအဲၣ်ဒိးကဲဧါ မတၤကအဲၣ်ဒိးကဲလဲၣ်. အဝဲန့ၣ်ဟဲဝဲဒၣ်ထံဖိကီၢ်ဖိတၢ်ဃုထၢ ကိးနီၢ်ဂၤဒဲး တမ့ၢ်လၢပှၤမၤကထၢ ပှၤမၤဒံဝ့ၤဒံဝီၤတၢ်ဘၣ်. လၢသုဝဲသ့ၣ်အီၤ သုမၤတၢ်ဘံၣ်ဘံၣ်ဘၢဘၢ တဖျါဘၣ် တရှဲဘၣ်. အဝဲယတဲဒၣ်ဒီးယဖုကျၢၢ်ဒိၣ်လိၤလိၤလီၤ. အဝဲဒၣ်တမ့ၢ်လၢထီဒါအီၤဘၣ်. နာ်က့ဒီးပထံၣ်ဘၣ်လၢအတၢ်ကတိၤဝဲန့ၣ်ဒီး ခီဖျိလီၤဂာ်လၢအတနၢ်ပၢၢ်ဘၣ်. ဒီးမ့ၢ်အဲၣ်ဒိးသ့ၣ်ညါနၢ်ပၢၢ်တၢ်ဂ့ၢ်လီၤတံၢ်လီၤဆဲးန့ၣ်ဒီး ဖုကျၢၢ်ဒိၣ်န့ၣ်ဒီး အဝဲမ့ၢ်ပှၤလၢအဂ့ၤ ပှၤမၤတ့ၢ်တၢ်လံ အနံၣ် 60 70 သးပှၢ်လံ. အဃိန့ၣ်ဒီး ဘၣ်ဃးထံရူၢ်ကီၢ်သဲးတၢ်မံမီၢ်န့ၣ်က့ဒုး လၢာ်လံ ကီၢ်တဘ့ၣ်နီၢ် ကီၢ်အမဲရကၤပှၤတဂၤန့ၣ် အမၤတၢ်လၢပှၤကလုာ်အဂီၢ်န့ၣ်ဒီးဃိးနံၣ်လီၤ. တအါန့ၢ်ဃိးနံၣ်ဘၣ်. အါန့ၢ်ဃိးနံၣ်န့ၣ် ဘျီန့ၣ် ပှၤတၢၢ်ကွံာ်လၢမဲာ်ဘိပူၤလီၤ. ပှၤတဆူၣ်န့ၢ်အီၤလၢၤဘၣ်. အအံၤတကျါဒီး အနံၣ် 60 70 မၤတၢ်လၢအဖိသၣ်တုၤ အဃိဒီးတၢ်မၤတခါန့ၣ် အဘၣ်တဘၣ်န့ၣ်ဒီး ယဆိကမိၣ်သးကြၢးလၢပဝဲကိးနီၢ်ဂၤဒဲး ပကြၢးသ့ၣ်ညါလီၤ ပကြၢးပာ်သူၣ်ပာ်သးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ID တၢ်ဂ့ၢ်လၢအတဘၣ်ဃးဒီးတၢ်ကီတၢ်ခဲနီတမံၤ နီၢ်ကီၢ်န့ၣ် ပှၤကညီဖိလၢဒခါသဲးန့ၣ်ဒီး အတဘၣ်ဃးမုၢ်တြီၤတၢ်နီတမံၤလၢၤဘၣ်. ပှၤကျဲန့ၣ်ဘၣ်ဃးဒီး UN ကီၢ်သူလ့ၤတလုာ်အီၤဘၣ် ပှၤကျဲန့ၣ် UN လုာ်အီၤအဂီၢ်. အဃိန့ၣ်ဒီး အဝဲသ့ၣ်တဖၣ် မ့ၢ်အဲၣ်ဒိးသဘျ့ထီၣ်က့ၤလၢ UN အပူၤမ့ၢ်ဒီး အကဘၣ်စးထီၣ် ဒိဝဲဒၣ်ကီၢ်သူလ့ၤတၢ်ဂီၤ ဒီးပှၤလၢအအိၣ်လၢကီၢ်သူလ့ၤအပူၤလၢမုၢ်တြီၤပူၤန့ၣ်န့ၣ် အတဘိးဘၣ်ရၤလီၤဝဲဒၣ် ပှၤဒိတၢ်သဘျ့ကိးနီၢ်ဂၤဒဲးဘၣ်. နာ်က့ယကွၢ်လၢမုၢ်တြီၤပူၤန့ၣ် ID န့ၣ်ဒီးမ့ၢ်ဝဲဒၣ် ကီၢ်သူလ့ၤ ID အဝဲန့ၣ်န့ၣ် လ့ၤတက့ၢ်ဒီးအဝဲန့ၣ်ဒီး နမ့ၢ်ဒိ ID ဝဲန့ၣ်ဒီး အတဘၣ်ဃးဝဲဒၣ်ဒီး federal ဘၣ်. ဒီးနမ့ၢ်လဲၤလၢ federal ဒီး န ID န့ၣ် လ့ၤတက့ၢ် နသူအီၤတသ့နီတမံၤလၢၤဘၣ် န ID တဘ့ၣ်န့ၣ်န့ၣ် အဝဲန့ၣ်န့ၣ် ယအဲၣ်ဒိးတဲ မုၢ်တြီၤ မုၢ်တြီၤ အတၢ်ဂီၤဝဲန့ၣ် အမ့ၢ်အိၣ်လၢ KNU တၢ်တီခိၣ်ရိၣ်မဲအဖီလာ်န့ၣ် လ့ၤတက့ၢ် အသူအီၤဝဲတသ့နီတပူၤဘၣ်. အဝဲန့ၣ်လီၤတံၢ်လံ အမ့ၢ်လၢ KNU တၢ်တီခိၣ်ရိၣ်မဲအဖီလာ်န့ၣ် နာ်က့ဒီး တၢ်တဘ့ၣ်န့ၣ်ဒီး အဝဲမ့ၢ်မၤသကိးတၢ်ဒီးကီၢ်သူလ့ၤပဒိၣ် the government ကီၢ်သူလ့ၤဒုး အါလၢကဲထီၣ်မဲာ်လီၤ အဝဲန့ၣ် တၢ်တမံၤဃီ ပတဲလၢမ့ၢ်တမံၤဃီ မ့ၢ်မၤသကိးတၢ် ဒိက့ၤအိၣ်လၢ KNU တၢ်တီခိၣ်ရိၣ်မဲအဖီလာ်က့ၤဒုး ID တဘ့ၣ်န့ၣ်ဒီး ယကုၢ်ထီၣ်ဝဲဒၣ်န့ၣ်လီၤ. အဝဲန့ၣ် အလီၤတံၢ်လီၤတၢ်တခါန့ၣ် အဝဲန့ၣ် ပတတဲအါလၢၤဘၣ် ပကတဲလီၤထဲကနၣ်လီၤဆူညါ ဝဲသ့ၣ်အဂီၢ်တခါအဃိဒီး ဘၣ်ဟံးဝဲဖဲလဲၣ်ခါ ဘၣ်မၤဖဲလဲၣ်ခါ ဘၣ်တူၢ်လိာ်ဝဲဖဲလဲၣ်ခါဃီဒုးဒီး လၢအဝဲသ့ၣ်အဂီၢ်ဒီး ကကဲဝဲတၢ်ကီတၢ်ခဲခဲကီတခါမ့ၢ်န့ၣ် အပူၤကွံာ်ဘၣ်ဃးသုးခိၣ်ကျၢၢ်စီၤနဒါမၠး လဲၤမၤန့ၢ်ဝဲဒၣ်မုၢ်ကၠီၤကီၢ်ရ့ၣ်ဟီၣ်ကဝီၤပူၤကမျၢၢ်အခိၣ်ဂီၤအံၤ တၢ်ဒုးသ့ၣ်ညါတၢၣ်ပီၣ်တဲသကိးတၢ်ဒီး ဟီၣ်ကဝီၤခိၣ်နၢ်ဘၣ်ထွဲတအိၣ်ဝဲနီတမံၤဘၣ်အသိး တၢ်ပျဲစ့ၢ်ကီးတအိၣ်ဝဲဘၣ်အဂ့ၢ်န့ၣ် KNU ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဃိလၢတၢ်ဂ့ၢ်အံၤအဖီခိၣ် ဖဲတလါအံၤလါ February ထီၣ်အခါန့ၣ် မုၢ်ကၠီၤကီၢ်ရ့ၣ်ထုးထီၣ်လံာ်ဒုးသ့ၣ်ညါလီၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒ်လံာ်တၢ်ဒုးသ့ၣ်ညါပူၤပာ်ဖျါဝဲဒၣ်အသိးန့ၣ် KTLA တၢ်ကရၢကရိစုဒုၣ်တီၤဖီလာ်လၢအနုာ်လီၤဟူးဂဲၤခဲသူခဲဂီၤ ဒုးအိၣ်ထီၣ်ဝဲတၢ်ထံၣ်ကမၣ်ဒီးကွဲန့ၢ်လွဲန့ၢ်ဝဲဒၣ်ကမျၢၢ်လၢဟီၣ်ကဝီၤပူၤအံၤ လ့ၤတက့ၤတၢ်တဘၣ်တူၢ်လိာ်ဝဲဘၣ်အမဲာ်ညါ မ့ၢ်တၢ်မၤထီဒါဝဲဒၣ် KNU ကညီဒီကလုာ်စၢဖှိၣ်ကရၢ အတၢ်ပၢတၢ်ပြးတၢ်ဖံးတၢ်မၤအဃိ ကဲ ယမ့ၢ်ဘၣ်အဲၣ်ယပှၤကလုာ် ယမ့ၢ်ဘၣ်ထီဒါတၢ်တၢ်ကရၢကရိန့ၣ် အဝဲယကထီဒါဒၣ်ဝဲ ရှဲရှဲဖိလီၤ. နာ်က့ဒီး ယမ့ၢ်တထီဒါဘၣ်ကီၢ်သူလ့ၤကမျၢၢ်ဘၣ်န့ၣ်ဒီး အဝဲန့ၣ်န့ၣ် မ့ၢ်တၢ်လၢယၤလီၤ ပကဲကီၢ်ချၢပဒိၣ်န့ၣ်လီၤ. အဃိန့ၣ်န့ၣ် ပအဲၣ်ဒိးတဲဝဲဒၣ်လၢ ဖိၣ်ဃဲကီၢ်ချၢပဒိၣ်ဝဲန့ၣ်ဒီး တၢ်ကရၢကရိလၢအကလဲၤပၢဆူၣ်ပၢစိးဝဲဒၣ်ထံဖိကီၢ်ဖိကမျၢၢ်, ဒီးပလဲၤတၢ်တမံၤ ပကဘၣ်ဃ့တၢ်ခွဲးတၢ်ယာ် ပကဘၣ် ပကမၤဒိၣ်ထီၣ်ထီထီၣ်ပထံဖိကီၢ်ဖိန့ၣ် ပကဘၣ်လဲၤဃ့တၢ်ခွဲးတၢ်ယာ်န့ၣ် အလီၢ်တအိၣ်ဘၣ်. နာ်က့ဒီး KNU န့ၣ်ဒီးမ့ၢ် တၢ်ပၢတၢ်နံၣ်တုၤန့ၣ်လီၤန့ၣ် ဒ်သိးပတဲတန့ၣ်လီၤ လၢကဟ့ၣ်ကမျၢၢ်တၢ်ခွဲးတၢ်ယာ် တမ့ၢ်လၢပှၤလဲၤမၤ ခဲသူခဲဂီၤတၢ်တမ့ၢ်ဘၣ်. အဝဲဒၣ်န့ၣ်ဒီး မ့ၢ်ဘိးဘၣ်ရၤလီၤတၢ်သဘျ့ လၢညါပှၤတဲလံ ဘိးဘၣ်ရၤလီၤတၢ်သဘျ့ ဘိးဘၣ်ရၤလီၤတၢ်သဘျ့ဒီး လဲၤဆူထံဒုးကီၢ်သဘျ့ ပကအိၣ်တပူၤဃီ အတမၤဒီးပှၤမၤလံဝဲန့ၣ်ဒီး အဝဲတဟဲဒီးဘၣ်. နကမၤဒ်လဲၣ်ပှၤတကလုာ်အံၤ ထံဖိကီၢ်ဖိသ့ၣ်တဖၣ် နကအိၣ်ခိးမတၤလဲၣ်, နကခိးကစၢ်ခရံာ်ဟဲက့ၤဧါ, နကခိးကစၢ်ခရံာ်ဟဲအိၣ်ဖျဲၣ်ဒီးဧါ ယလီၤဟီ. အဃိဒီးယအဲၣ်ဒိးလၢ ခိၣ်နၢ် KNU တၢ်ကရၢကရိအဖီလာ် ကီၢ်သူလ့ၤအိၣ်လၢမုၢ်တြီၢ်သ့ၣ်တဖၣ်န့ၣ်ဒီး ယနာ်ပှၤလၢ ပှၤလဲၤမၤဘၢသုမဲာ်သုနါန့ၣ် တုၤန့ၣ်လါတုၤန့ၣ် ဒီးပဖုဘီန့ၣ် လၢညါန့ၣ် ဆးလံလၢ်လၢခဲအံၤပှၢ်လံ, ယီၤလီၤဘၣ်ကမျိၤလံ. အဃိန့ၣ်ဒီး ပမ့ၢ်တဂဲၤဆၢထၢၣ်ဘၣ်ဒီး နကခိးပှၤတကျါန့ၣ်ဧါ, နကမၤဒ်လဲၣ်, နမ့ၢ်ခိးပှၤတကျါန့ၣ်ဒီး အိၣ်ခဲကဒီးနဘၣ် တတဲလၢၤဘၣ်, ဆ့န့ၣ်နတယာ်ဘၣ်လီၤ. အဃိန့ၣ်ဒီး တမ့ၢ်လၢအဝဲ ပတဲအါတဲဂီၢ်လိာ်သးတမ့ၢ်ဘၣ်, ပအဲၣ်ဒိးလၢထံဖိကီၢ်ဖိခဲလၢာ်ကနၢ်ပၢၢ်, ကီၢ်သူလ့ၤအတၢ်ဂီၤန့ၣ် ဘိးဘၣ်ရၤလီၤဝဲလၢဟီၣ်ခိၣ်ဒီဖျၢၣ်, တမ့ၢ်မၤခူသူၣ်ဝဲဒၣ်လၢကီၢ်ရ့ၣ်ကီၢ်ဆၣ်ဧိၤဘၣ်, တမ့ၢ်တဲခူသူၣ်ကဲခုလံာ်လၢတၢ်ကရၢလၢတပှီၤလၢ် လၢ ဝၣ်ခိၣ်ဆူၣ်ဝၣ်ခိၣ်တြၢ်တမ့ၢ်ဘၣ်. အဝဲန့ၣ်ပဘၣ်သ့ၣ်ညါဒ်န့ၣ်, ဘိးဘၣ်ရၤလီၤဝဲဒၣ်လၢဟီၣ်ခိၣ်ဒီဖျၢၣ်, ဒီးဘိးဘၣ်ရၤထံဂုၤကီၢ်ဂၤတၢ်ကစီၣ်အပူၤ KNU ဒိတၢ်ဂီၤ မုၢ်တြီၢ်ဒိတၢ်ဂီၤ နယိၤကသ့ၣ်ညါဝဲဧါ, ပှၤကသ့ၣ်ညါနီတဂၤ, ပဒိတၢ်ဂီၤလၢကီၢ်အမဲရကၤသ့ၣ်ညါ, Canada ပဒိၣ်ပပှၢ်သ့ၣ်ညါ, ဟီၣ်ခိၣ်ဒီလၢယူရိၣ်ပှၤသ့ၣ်ညါဒီဒူၣ်, ခဲအိၣ်ဒီးလၢတၢ်ကွၢ်ပှၤလီၤ, တၢ်ကပာ်ဂၢၢ်ပာ်ကျၢၤပှၤန့ၣ်ဒီး ဟဲဒၣ်ဝဲန့ၣ်လီၤ. အဃိဒီးပအဲၣ်ဒိးလၢ ကီၢ်မုၢ်တြီၢ်ဖိလၢသုဒိတၢ်ကီၢ်သူလ့ၤတၢ်ဂီၤသ့ၣ်တဖၣ်န့ၣ် မ်သုကဂဲၤဆၢထၢၣ်ဆီၣ်ထွဲကီၢ်သူလ့ၤပဒိၣ်, သုဒိတၢ်ဂီၤ သုမ့ၢ်တဆီၣ်ထွဲကီၢ်သူလ့ၤပဒိၣ်ဘၣ်, သုမ့ၢ်ဆီၣ်ထွဲလၢတၢ် KNU တၢ်ကရၢကရိ ဟီၣ်ကဝီၤတၢ်ပၢတၢ်ပြးအဖီလာ်ဒီး အဝဲန့ၣ်ထွံၣ်သံလီၤ. အဝဲတဲသုထဲန့ၣ်ဒီး မ့ၢ်ဖုသ့ၣ်နီၣ် ဖုသ့ၣ်နီၣ် မ့ၢ်တဖုသ့ၣ်နီၣ်ဒီးမၤတဘၣ်ဘၣ်. ပကဆၢကနၣ်ဆူညါ လ့ၤတက့ၤတၢ်တဘၣ်တူၢ်လိာ်ဝဲဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤ သုးက့ယဲၢ်ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီကျၢၤဒိၣ်စံးဝဲဒၣ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဂီၤဒ် အဝဲလဲၤသ့ဝဲဒ် ကညီဒီကလုာ်စၢဖှိၣ်ကရၢ အတၢ်ဒီလီၤပာ်ကျဲသနူအထံရူၢ်ကီၢ်သဲးတၢ်လဲၤကျဲအဂီၢ်ဒ်ဒီး ဆၢထီၣ်ဘိးဘၣ်ရၤလီၤဝဲလံဒ်သိးဒီး တၢ်ဟးက့ၤနုာ်လီၤမၤတ့ၢ်တၢ်ဒၣ်သုတအိၣ်လၢဟီၣ်ကဝီၤပူၤတဂ့ၤအဂီၢ်ဒီး အဝဲမၤတ့ၢ်ဝဲဒ်န့ၣ်လီၤ. မ့ၢ်တမၤဝဲဒ်န့ၣ်ဘၣ်ဒီး တၢ်ဘံဘူဆၢသၢကအါထီၣ်ဒီး အဃ့ဒီးပှၤလီၤဂ့ၤတၢ်ဂ့ၢ်န့ၣ် ကီၢ်တၢ်ခဲန့ၣ်အါထီၣ်ဝဲသ့ထီၣ်မးယါန့ၣ် အဝဲဖုကျၢၤဒိၣ်ယကတဲယၤလီၤ တၢ်သ့ၣ်တဖၣ်မ့ၢ်ကဲထီၣ်တၢ်ဂ့ၢ်ကီန့ၣ်န့ၣ် ဆဲးကျၢယၤ ယကဟံးမူဒါသုးက့ယဲၢ်န့ၣ် သုးက့ယဲၢ်ယကထီၣ်ပၢလီၤ တလါလီၤ တၢ်ဂၢၢ်တၢ်ကျၢၤကဘၣ်အိၣ်ဝဲဒၣ် တလိၣ်အါဘၣ်. မ့မ့ၢ်လၢတၢ်ဂ့ၢ်တခါအံၤန့ၣ်န့ၣ် ယကဟံးမူဒါဒီးဝဲ နကဆ့ၣ်နီၤလၢကၠီနီၢ်ခိၣ်ဖဲလဲၣ်တဖျၢၣ်လဲၣ် လၢထံဖိကီၢ်ဖိအမဲာ်ညါန့ၣ်န့ၣ် ကၠီနီၢ်ခိၣ်ဖဲလဲၣ်တဖျၢၣ်လၢနကတဲာ်ကတီၤလဲၣ် ဒီးဖဲလဲၣ်တဖျၢၣ်န့ၣ် အဲၣ်ဒိးဆ့ၣ်နီၤလဲၣ် ယကတဲာ်ကတီၤ လၢထံဖိကီၢ်ဖိကမျၢၢ်အမဲာ်ညါန့ၣ် တလါဃီန့ၣ် တၢ်ဘၣ်လီၢ်ဘၣ်စးကအိၣ်လီၤ. လၢအနၣ်ရံၣ်အစဲးကၤဒၣ်လဲာ် ပှၤကနၢ်ပၢၢ်ဝဲဒၣ် ဒီးလၢအလါန့ၣ်ဒီး ဘၣ်လီၢ်ဘၣ်စးလီၤန့ၣ် အဝဲန့ၣ် ယဟံးမူဒါ တဘၣ် ပမၤတၢ်လၢပှၤကလုာ်အဂီၢ် တၢ်မ့ၢ်တၢ်တီအကျဲ လၢဟီၣ်ခိၣ်ဒါလီၤဝဲ တမ့ၢ်ပကစၢ်ဆိကမိၣ်န့ၣ် ဘၣ်မၤဒ်အံၤ ဘၣ်မၤဒ်န့ၣ်ဘၣ်. တၢ်ဝဲအိၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်အလံာ်နဲၣ်ကျဲအပူၤ အဃိဒီးတၢ်သ့ၣ်တဖၣ်အံၤ တမ့ၢ်တၢ်မၤဟုၣ်မၤဘျၣ် ကဒိၣ်ထီၣ်တၢ်ကီတၢ်ခဲဘၣ်. နမၤတၢ်လၢအအိၣ်လၢကျဲမ့ၢ်ကျဲတီအပူၤဒီး မ့ၢ်ကဲထီၣ်တၢ်ကီတၢ်ခဲန့ၣ် နဘၣ်သ့ၣ်ညါတၢ်မူတၢ်ကမူကမၣ်န့ၣ်ဒီး အိၣ်တခါခါ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်ယၤဖိၣ်ဃဲကီၢ်ချၢပဒိၣ် ကဟံးမူဒါတၢ်ဂ့ၢ်ဝဲန့ၣ်လီၤ. မုၢ်တြီၢ်ကီၢ်ရ့ၣ်ဂီၤဒ်သိးဒီး အကွဲးပာ်ဖျါဝဲအသိးန့ၣ် အဝဲအိၣ်ဆၢထၢၣ်ဝဲဒၣ်ကန့ၣ် အဃိဒီး ကညီဒီကလုာ်စၢဖှိၣ်ကရၢ ကရၢမၤမၤန့ၣ် တၢ်ဒါလီၤသး ကရၢမၤမၤဖဲန့ၣ် အဝဲတကဒံကဒါဘၣ် လဲၤဒုးသ့ၣ်ညါလီၤဝဲဒၣ်လၢ ထံဖိကီၢ်ဖိ ကဒံကဒါဘၣ်ဒီး နွံအသီမဲာ်ညါန့ၣ် 77 နံၣ် ဟီၣ်ကဝီၤ တဲလီၤတဲဆ့ တဘၣ်ကဒံကဒါတဂ့ၤမး တဘၣ်နာ်ညီတၢ်လၢအံၤလၢဘၣ်တဂ့ၤဒီး ကဘၣ်လဲၤဝဲဒၣ်လၢ ဒ် KNU ပာ်လီၤကဘၣ်ယဲ တၢ်ပၢတၢ်ပြးတၢ်တီခိၣ်ရိၣ်မဲဒီး ထံရူၢ်ကီၢ်သဲးအကျဲအသိးန့ၣ်န့ၣ် ကလဲၤဒၣ်ဝဲဒၣ်န့ၣ် ပူၤဖီဖီမးယါန့ၣ် ဒ်မုၢ်တြီၢ်ကီၢ်ရ့ၣ်ဘၣ်မူဘၣ်ဒါစံးဝဲဒၣ်အသိးန့ၣ် အပူၤကွံာ်သုးခိၣ်ကျၢၢ်စီၤနဒါလဲၤတ့န့ၢ်ဝဲကမျၢၢ်ခိၣ်ဂီၤ မ့ၢ်အိၣ်ဝဲဒၣ်ဘၣ်ဆၣ် လီၢ်ခံအံၤအတၢ်ဟူးတၢ်ဂဲၤတအိၣ်ဖျါဒံးဝဲဘၣ်ဘၣ်ဆၣ် ဖဲအလဲၤမၤန့ၢ်ဝဲအခါန့ၣ် ကမျၢၢ်ပှၤနီၣ်ဂံၢ်လၢအကယၤမၤဝဲဒၣ်အိၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ်ဟီၣ်ကဝီၤလၢသုးခိၣ်ကျၢၢ်စီၤနဒါမ့ၢ်အလဲၤမၤန့ၢ်ဝဲဒၣ်ကမျၢၢ်ခိၣ်ဂီၤအံၤ မ့ၢ် ကဲနီၤ ယကတဲရှဲ တမ့ၢ်လၢပလဲၤမၤန့ၢ်ကမျၢၢ်ခိၣ်ဂီၤဘၣ်. ကမျၢၢ်န့ၣ်ဒီးအထံၣ်တၢ်မ့ၢ်တၢ်တီ, ကမျၢၢ်န့ၣ်လီၤဒိဒီးတၢ်မ့ၢ်တၢ်တီ, ကမျၢၢ်န့ၣ်ဒီးတုၤလၢအသ့ၣ်ညါဝဲဒၣ်လၢကီၢ်သူလ့ၤန့ၣ်ဒီး အတမ့ၢ်အမၤတၢ်လၢတပှီၤကျါဘၣ်, အတမ့ၢ်အမၤတၢ်လၢအဝဲဒၣ်နီၣ်ကျါဘၣ်, အတမၤတၢ်လၢသ့ၣ်ကဆူးဘၣ်ကတြၢ်ဘၣ်. အဃိန့ၣ်ဒီး ထံဖိကီၢ်ဖိကမျၢၢ်ဒၣ်ဝဲလူၤဃုက့ၤဝဲ သ့ၣ်ညါတၢ်မ့ၢ်တၢ်တီ ဒီးကီၢ်သူလ့ၤပဒိၣ်န့ၣ်ဒီး ပဆီၣ်ထွဲ ဒီးတူၢ်လိာ်လီၤနုာ်လီၤမၤစၢၤ ဒ်သိးကကဲထီၣ်ဝဲဒၣ်ထံကီၢ် ထံဖိကီၢ်ဖိတၢ်ကပာ်လုၢ်ပာ်ကဲအီၤ. ပထုးထီၣ်လံာ်ထုးထီၣ်လဲၢ် ပှၤလၢအမၤတၢ်ဂီၤတၢ်ဖီၣ်န့ၣ်ဒီး တၢ်တဘၣ်တြီနီတဂၤဘၣ်. နာ်က့ KNU န့ၣ်တန့ၢ်ဘၣ်. အဝဲန့ၣ်ဒီးနသ့ၣ်ညါလီၤ. ထံဖိကီၢ်ဖိအတၢ်ဂီၤ ကီၢ်သူလ့ၤတၢ်ဂီၤမးန့ၣ်ဒီး နဒိမ့ၢ်တန့ၢ်ဘၣ်န့ၣ်ဒီး အနီၢ်ကီၢ်န့ၣ်ဒီး ဝဲကီၢ်သူလ့ၤပှၤလၢအဒိကီၢ်ပယီၤတၢ်ဂီၤန့ၣ်ဒီး ဘၣ်ဖီၣ်ခဲလၢာ်. KNU န့ၣ်တမၤဒ်န့ၣ်ဘၣ်, ကီၢ်မုၢ်တြီၢ်န့ၣ်တမၤဒ်န့ၣ်ဘၣ်. မုၢ်တြီၢ်န့ၣ်ဒီး ပှၤကဒိကီၢ်သူလ့ၤတၢ်ဂီၤန့ၣ်ဖီၣ် ယထံၣ်အလဲပှ့ၤအလဲအဒိတၢ်ကီၢ်ပယီၤတၢ်ဂီၤဒီဒူၣ် ယိၤတၢ်ဂီၤဒီဒူၣ် ပှၤတတဲအနီတမံၤဘၣ်. အဝဲအံၤန့ၣ်ဒီး ကမၣ်ဒီးတဘၣ်ဘၣ် ဒီးထီဒါဝဲဒၣ်ကီၢ်သူလ့ၤထံဖိကီၢ်ဖိ. အဃိန့ၣ်ဒီး ဖိၣ်ဃဲကီၢ်ချၢပဒိၣ်ဂဲၤဆၢထၢၣ် မ့ၢ်တဲတၢ်ကတိၤလၢာ်ဒ်ဂဲၤဆၢထၢၣ်ဒီး တၢ်ကတိၤလၢာ်တဲတမုာ်ဘၣ် နာ်က့ဒီး မ့ၢ်တတဲဘၣ်ဒီး တၢ်သွံၣ်တပူၤခိၣ်ဘၣ်အဃိန့ၣ်ဒီး ဘၣ်ခီၣ်ဆါမဲာ်သးန့ၣ်လီၤ. ဟီၣ်ကဝီၤလၢအပၢ် KNU ကရၢခိၣ်လီၢ်လံၤ သုးခိၣ်ကျၢၢ်ဒိၣ်စိစီၤဘိမၠးအိၣ်ဖျဲၣ်တ့ၢ်ဝဲလီၤဒီး တုၤလၢခဲအံၤဟီၣ်ကဝီၤပူၤဖဲန့ၣ် သုးခိၣ်ကျၢၢ်စီၤနဒါမၠးဘူးအတံၤအိၣ်ဒံးဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ စးထီၣ်လၢ KNU ထုးထီၣ်ကွံာ်ဝဲဒၣ် သုးခိၣ်ကျၢၢ်စီၤနဒါလၢတၢ်ကရၢကရိပူၤဝံၤန့ၣ် တၢ်ဂ့ၢ်တၢ်ကျိၤအံၤ မ့ၢ်ဘၣ်ကွၢ်တဝံၤတတဲာ်တကတၢၢ်အသးဖဲန့ၣ်ဘၣ်. မ့မ့ၢ်တခီ ထံၣ်ဘၣ်လၢသုးခိၣ်ကျၢၢ်စီၤနဒါအံၤ စဲးကရၢကရိဒုးအိၣ်ထီၣ်ဝဲဒၣ်တၢ်ကရၢကရိလၢအဘၣ်တၢ်သ့ၣ်ညါအီၤလၢ ကီၢ်သူလ့ၤသုးမုၢ်ဒိၣ် KTLA ဒီး တဆီဘၣ်တဆီတုၤဃီၤဝဲဒၣ်လၢ ဘိးဘၣ်ရၤလီၤဝဲထံကီၢ်တၢ်သဘျ့ ပဒိၣ်တၢ်ပၢတၢ်ပြးဝံၤ ဒုးအိၣ်ထီၣ်ဝဲဒၣ်ခိၣ်ဂီၤအဒံးခါလၢကမျၢၢ်ထံဖိကီၢ်ဖိအဂီၢ်အံၤန့ၣ်လီၤ. ခီဖျိခံကီၢ်ခံကပၤတၢ်ထိၣ်ဟူးထိၣ်ဖိး တၢ်ဘှီရှဲအီၤတုၤလီၤတီၤလီၤတအိၣ်ဘၣ်အဃိ တၢ်ဂ့ၢ်တၢ်ပိာ်ထွဲထီၣ်အခံအံၤ ကတၢၢ်ကတာ်က့ၤတသ့လၢၤဘၣ်အဂ့ၢ်န့ၣ် KNU ခိၣ်နၢ်လီၢ်လံၤလၢအိၣ်ခိးကွၢ်ဟုၣ်ကွၢ်စူၣ်ဝဲကရူၢ်ခံဖုအံၤအတၢ်ဟူးတၢ်ဂဲၤတဂၤစံးဝဲဒၣ်ဒ်အံၤန့ၣ်လီၤ. ဘၣ်ဃးလၢ KTLA ဒီး KNU ဘၢၣ်စၢၤ ယဲဒၣ်ယတပာ်နီတဂၤဘၣ်. မ့မ့ၢ်လၢယၤတဂၤ ယတၢ်ပဲာ်ထံနီၤဖးအီၤန့ၣ် လၢ KTLA မၤတၢ်န့ၣ်အဘၣ်. ဘၣ်ဆၣ်နာ်က့ဂ့ၤ တကရၢကရိထီၣ်ဝဲ, သုးက့ခိၣ်နၢ်တကရၢကရိထီၣ်ဝဲ, သုးလၢအရ့ဒိၣ်ရ့ဒိၣ်သ့ၣ်တဖၣ်တကရၢကရိထီၣ်ဝဲလီၤ. မၤဝဲဒ်န့ၣ်လီၤန့ၣ် လဲၤသးလၢပျၢ်လၢ ပှၤတကနၣ်ဃုာ်အီၤဘၣ်မး. အဝဲန့ၣ်တခါ, ခံခါတခါလီၤဒ် လၢတၢ်ပၢၢ်ဆၢတကီၢ်ပူၤန့ၣ် လၢ 1974 နံၣ်မးန့ၣ် ပျီကၠူၤခါန့ၣ် ဖုဘၣ်သ့ၣ်မၤထီၣ်ဝဲ နိုင်ငံရေးအစစ်သွားမယ် ပြီးမှစစ်ရေးလာမယ် အန့ၣ်တမၤလၢၤဘၣ်န့ၣ် အခါအံၤ နိုင်ငံရေးလဲၤလၢညါအဃိန့ၣ်ဒီး ပတၢ်ပဘၣ်လူၤပျးထွဲဝဲ နိုင်ငံရေးသမားဘၣ်ခံဝဲ နိုင်ငံရေးသမားမ့ၢ်လဲၤဒီးဘၣ်ကွၢ် လၢညါမ့ၢ်ဟးက့ၤဒီးဘၣ်ကွၢ် အဝဲန့ၣ်ဒီးတဘၣ်ယံၤဘၣ် မ့ၢ်ကွၢ်ဒ်တၢ်သမားအိၣ်ခံကပၤလၢၤဘၣ် အိၣ်ခံကပၤလၢၤန့ၣ် အိၣ်ဒၣ်လၢအရ့ဒိၣ်ဒၣ်လဲာ် တဂၤတဂၤဘၣ်ဆီၣ်လီၤသး တဂၤတဂၤလၢညံၣ်နၤဂ့ၤ တဂၤတဂၤလၢတဲဘၣ်ဂ့ၤ သ့န့ၣ်ဂ့ၤသ့ တၢ်တဂၤဒီးတဲတၢ်ဘၣ် ဒီးပဒ့မုၣ်ကဒီးအဝဲတဲတၢ်ဘၣ်လီၤမး တဲဒ်တၢ်အိၣ်သးအသိး အဝဲဒ်တမ့ၢ်လၢအပဲာ်ထံနီၤဖးနီတမံၤ တဲဝဲတၢ်မ့ၢ်တၢ်တီလီၤ. အန့ၣ်ခါန့ၣ် အဝဲပတဲလၢပှၤသးပှၢ်ဒီး ပှၤတဂၤမ့ၢ်ဘၣ် ခီဒီးပဘၣ်နၢ်ပၢၢ် ပမၤတၢ်တမံၤန့ၣ် ပဘၣ်နၢ်ပၢၢ်လိာ်ပသးန့ၣ် အရ့ဒိၣ်လီၤ. နာ်က့ဒီး လီၤကးလၢတၢ်ဂ့ၢ်ဝဲန့ၣ် တနၢ်ပၢၢ်လိာ်သးဘၣ်အဃိန့ၣ်ဒီး ဆဲးမၤတၢ်န့ၣ်လီၤ. ဒီးလၢကဆဲးမၤတၢ်အဃိန့ၣ်ဒီး မ့ၢ်တတြီလိာ်သးဘၣ်န့ၣ်ဒီး အကဲသးကန့ၣ် ဆိကမိၣ်သးလၢ okay ပကလဲၤထံသဘျ့ကီၢ်သဘျ့န့ၣ် တြီဘၣ်တဂ့ၤ ဟ့ၣ်တၢ်ခွဲးတၢ်ယာ်လၢကမျၢၢ် okay နကလဲၤလၢ federal န့ၣ် ပတတြီနၤဘၣ် ဟ့ၣ်တၢ်ခွဲးတၢ်ယာ်လၢကမျၢၢ် ကမျၢၢ်ကလူဝဲဖဲလဲၣ်တခါလဲၣ်. နာ်က့ဒီး အဝဲတမၤဝဲဒ်န့ၣ်လၢၤဘၣ်. ဒီးကတဲသကိးလၢ ပကလဲၤဆူကီၢ်သူလ့ၤထံသဘျ့ကီၢ်သဘျ့လီၤန့ၣ် KNU တတူၢ်လိာ်ဝဲဘၣ်. ဒီးကလဲၤလၢကီၢ်ပယီၤ federal န့ၣ်ဒီး ကီၢ်သူလ့ၤအထံဖိကီၢ်ဖိတတူၢ်လိာ်ဝဲဘၣ်. ကလဲၤလၢထံသဘျ့ကီၢ်သဘျ့န့ၣ်န့ၣ် ထံဖိကီၢ်ဖိတူၢ်လိာ်လံ KNU တၢ်ကရၢကရိတတူၢ်လိာ်ဘၣ်. ကလဲၤဆူကီၢ်ပယီၤ federal န့ၣ် ထံဖိကီၢ်ဖိတတူၢ်လိာ်ဘၣ်. နာ်က့ဒီး KNU တူၢ်လိာ်ဝဲဒၣ်. အဃိဒီးတၢ်ဂ့ၢ်ကီန့ၣ် အဝဲန့ၣ်လီၤ တမ့ၢ်တၢ်ဂၤနီတမံၤဘၣ်. အဃိန့ၣ်ဒီး ပအဲၣ်ဒိးလၢထံဖိကီၢ်ဖိကမျၢၢ်ခဲလၢာ်ခဲဆ့ ဒ်သိးလၢပကနၢ်ပၢၢ်လိာ်သးအဂီၢ်န့ၣ်ဒီး ကျဲအိၣ်ဂ့ၤဒီးတဘိလၢ ပကဂုာ်မၤလၢပပှၤကလုာ် ကတုၤလၢကီၢ်သူလ့ၤ ကအိၣ်ဖျါထီၣ်လၢကီၢ်သူလ့ၤဟီၣ်ခိၣ်ဒီတဘ့ၣ် တၢ်ကပာ်ပနီၣ်န့ၣ်ဒီး ပကမၤ အဝဲစ့ၢ်ကီး ကီၢ်သူလ့ၤဒီတဘ့ၣ် ကကဲထီၣ်ကီၢ်ပယီၤထံဖိကီၢ်ဖိန့ၣ်ဒီး ကျဲးစၢးမၤ မၤဟီ ပဟ့ၣ်သု free ကျဲးစၢးလၢအဂ့ၤကတၢၢ်ဝဲန့ၣ် ပထံၣ်ဒ်န့ၣ်ဒီး ပဆိကမိၣ်လၢ ပကမၤဒ်န့ၣ် နကဲတုၤလၢကဲထီၣ်တၢ်ဂ့ၢ်ကီယါအံၤ နကဲဒီး ဒ်သိးယတဲတ့ၢ်လီၤ ဘၣ်သးဆ့ၣ်နီၤစပွဲခိၣ်ဖဲလဲၣ်တဖျၢၣ်လဲၣ်, ဘၣ်သးဆ့ၣ်နီၤလၢထံကီၢ်ဖဲလဲၣ်တဘ့ၣ်လဲၣ်. မ့မ့ၢ်လၢတၢ်ပၢၢ်ဆၢအကဝီၤ တၢ်သိၣ်တၢ်သီတအိၣ်ဘၣ်, ပကိးလၢ jungle laws မ့ၢ် lawless သ့ၣ်တဖၣ်န့ၣ်ဒုး ပမၤတဘူၣ်ဘၣ်, တၢ်လီၢ်အလီၢ်တအိၣ်စ့ၢ်ကီး ပှၤထံၣ်လိာ်အသးဘၣ်တၢ်လီၢ်တကျါန့ၣ်. အဃိန့ၣ်ဒီး ထံကီၢ်တၢ်သိၣ်တၢ်သီစ့ၢ်ကီးအိၣ်စ့ၢ်ကီး တၢ်ဝဲန့ၣ်နထံၣ်လိာ်သးတသ့ဘၣ်. အဃိန့ၣ်ဒီး KNU ခိၣ်နၢ်လၢအဲၣ်ဒိးထံၣ်လိာ်သး ဒီးပဝဲ ကီၢ်သူလ့ၤပဒိၣ်ပပှၢ်သ့ၣ်တဖၣ် KNU တၢ်ကရၢကရိလၢအဲၣ်ဒိးထံၣ်လိာ်သးကီၢ်သူလ့ၤ ခိၣ်နၢ်ပဒိၣ်ပပှၢ်သ့ၣ်တဖၣ် ဆၢထီၣ် ပကမၤအီၤပျီပျီရှဲရှဲ ဒီးပကမၤတၢ်လီၢ်တၢ်ကျဲလီၤတံၢ်လီၤဆဲး အိၣ်ဒီးတၢ်ဘံၣ်တၢ်ဘၢ ပကမဲထံဂုၤကီၢ်ဂၤဟံးန့ၢ်ပှၤတၢ်ဘံၣ်တၢ်ဘၢဒီး ပကတဲသကိးလီၤတံၢ်လီၤဆဲးန့ၣ်ဒီး ယၤဖိၣ်ဃဲကီၢ်ချၢပဒိၣ် အိၣ်ဆၢထၢၣ်လၢသုမဲာ်ညါဝဲန့ၣ်လီၤ. ထံဖိကီၢ်ဖိကမျၢၢ်အတၢ်ထံၣ်, ထံဖိကီၢ်ဖိကမျၢၢ်တၢ်ထံၣ်ဒီး ထံဖိကီၢ်ဖိကမျၢၢ်ထံၣ်မ့ၢ်အါလၢ ယၤအံၤယၤန့ၣ်ဒီး မ့ၢ်ပျၢ်လီၤသးတၢ်ကမၣ်ဒ်မ့ၢ်တၢ်ဝံၤဒီး ပျၢ်လီၤတၢ်ကမၣ်ဘၣ်ဒ် တၢ်ဂ့ၢ်တခါအံၤဖးထီညါ တၢ်အိၣ်သးတခါအံၤဖးယံာ် တၢ်အိၣ်သးဝဲတကတၢၢ်ဘၣ် တကတၢၢ်ဘၣ် ခါအံၤတကတၢၢ် ဒ်လဲၣ်ဂ့ၤမ့ၢ်ဘၣ်ဃးလၢ KTLA တၢ်ဘိးဘၣ်ရၤလီၤကီၢ်သူလ့ၤတၢ်သဘျ့ဒီး မၤန့ၢ်ဝဲဒၣ်ကမျၢၢ်ထံဖိကီၢ်ဖိခိၣ်ဂီၤအံၤ KNU ကရၢမိၢ်ပှၢ်အမဲာ်ညါ ထံၣ်ဘၣ်လၢကညီဖီၣ်စုကဝဲၤကရူၢ်ကရၢလၢအဂၤသ့ၣ်တဖၣ်ကိးဖုဒဲးဃၣ်ဃၣ်န့ၣ် တတူၢ်လိာ်ဝဲသုးခိၣ်ကျၢၢ်စီၤနဒါမ့ၢ်အတၢ်ဖံးတၢ်မၤအံၤဘၣ်န့ၣ်လီၤ. KTLA ကဲ မ့ၢ်ဝဲဒၣ်ထံၣ်ဒၣ်ဝဲတဲတၢ်တထံၣ်ကမၣ်ပှဲၤပှဲၤန့ၣ်လီၤ. ပှၤလၢအထုးထီၣ်ဒၣ်ဝဲန့ၣ်အိၣ်ဒၣ် KNU တဖုန့ၣ်လီၤ. KNU ဒၣ် control ဝဲဒၣ်မတၤလဲၣ်, သုသ့ၣ်ညါန့ၣ်လီၤ. DKBA PC တတဲအနီတမံၤဘၣ်. BGF KNA တတဲအနီတမံၤဘၣ်. ပှၤတဂၤမ့ၢ်တၢ်တထံၣ်တဲလၢပှၤတတူၢ်လိာ်နီတဖုဘၣ်. အနီၢ်ကီၢ်န့ၣ်ဒီး ပှၤအဲၣ်ဒိးတူၢ်လိာ်တကဲဘၣ်ဟီ, နာ်က့ပှၤပာ်န့ၢ် KNU အမဲာ်သၣ် ခီဖျိ KNU ပှၤပာ်မိၢ်ပာ်ပၢ်အိၣ်ဒံးတနီၤဒံး ခီဖျိဒီး ပှၤအါတိၢ်အါနၢ် ပှၤကညီန့ၣ်နီၤ, အနီၢ်ကီၢ်တၢ်အါတိၢ်အါနၢ်ဒီးကြၢးလၢကတၢၢ်လံ ခီဖျိတၢ်အါတိၢ်အါနၢ်န့ၣ်အိၣ်ဒံးအဃိန့ၣ်ဒီး အဝဲဒၣ် ဖျါဝဲဒၣ်လၢ ခီဖျိန့ၣ်ဒီး တဲဝဲဒၣ်လၢ ပှၤတတူၢ်လိာ်ဘၣ်. အနီၢ်ကီၢ်န့ၣ် ထံဂုၤကီၢ်ဂၤတူၢ်လိာ်ပှၤဒီဒူၣ်လံ. ဒီးကလုာ်ဒူၣ်လၢအဂၤတူၢ်လိာ်ပှၤဒီဒူၣ်လံ ခါဆူညါကဟဲထီၣ်လီၤ. ခါဆူညါကဟဲထီၣ်အါထီၣ်ဒံး. အဃိဒီးပပှၤကညီဖိသ့ၣ်တဖၣ် ပတဲတ့ၢ် ပကွဲမုာ်တၢ်ကရၢကရိခိၣ်နၢ် ခဲလၢာ်ခဲဆ့ DKBA PC မတၤ သုအစှၤကတၢၢ်န့ၣ်ဒီး သုကဘၣ်ကွဲးထီၣ်လံ. သုပျံၤ KNU ဟီမ့ၢ်သုပာ်ကဲအီၤဒ်ပတသ့ၣ်ညါဘၣ်. နာ်က့ဒီး သုတတဲတၢ်နီတမံၤဘၣ်. နာ်က့ဒီး တခီဖျိလၢသုတတဲတၢ်နီတမံၤဘၣ်အဃိန့ၣ်ဒီး KNU အပှၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ် ဆၢၣ်သၢဝဲဒၣ် သီနုာ်လီၤဝဲဒၣ်လၢသုမ့ၢ်ပှၤထီဒါနီၤ. နီၢ်ကီၢ်ယသ့ၣ်ညါ တၢ်ကရၢကရိအတထီဒါကီၢ်သူလ့ၤနီတဖုဘၣ် မ့ၢ်ဒၣ် KNU တဖုန့ၣ်လီၤ. ကဲတၢ်ဂ့ၢ်ဒ်ပတဆဲးတီလၢၤဘၣ်နီၤ, တၢ်ဆၢကတီၢ်လဲၤတလၢယၤအဃိန့ၣ်ဒီး ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲးလၢလီၢ်ယံၤလီၢ်ဘူး မ်သုကအိၣ်ဒီးသး လၢပဲာ်ထံနီၤဖးတၢ် ဆိကမိၣ်တၢ် လဲၤလဲၤထီထီလၢသုပှၤကလုာ်အဂီၢ်, မ်သုတကွၢ်တၢ်လၢအနံၣ် 60 70 ဒီးဆိကမိၣ်လၢအဘၣ်ဒီး အိၣ်ဖဲန့ၣ်လဲၤတရံးဝ့ၤဝီၤဖဲန့ၣ်တဂ့ၤ. ဆီတလဲတၢ်န့ၣ် နီတဘျီန့ၣ် အတဟဲစိာ်တၢ်ကမၣ်ဘၣ်, တဟဲစိာ်တၢ်ဖှီၣ်လီၤယာ်လီၤဘၣ်. ပဘၣ်သ့ၣ်ညါ မ့ၢ်ဆီတလဲန့ၣ် ဟဲစိာ်တၢ်ဆီတလဲလီၤ. မ့ၢ်ဂ့ၤထီၣ်ဒီးဂ့ၤထီၣ်, မ့ၢ်တဂ့ၤထီၣ်ဒီး တၢ်ဆီတလဲအိၣ်လီၤ, အအိၣ်အလီၢ်လီၢ်တသ့ဘၣ်. အဃိန့ၣ်န့ၣ် အဝဲမ့ၢ်ဒၣ်ပဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ လၢအိၣ်လၢဟီၣ်ခိၣ်တဖျၢၣ်ညါအံၤ မ်သုကဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤဆၢဝါဟးဒီးတီၢ်လီၤနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.